ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်န့ၣ်နီၤ, ယအဲၣ်ဒိးဃ့တၢ်မၤစၢၤလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အအိၣ်တခါနီၤ. တၢ်မၤစၢၤအံၤဟီဒ်န့ၣ် တမ့ၢ်ဒိၣ်ဒိၣ်မုၢ်မုၢ်ဘၣ်နီၤ, တမ့ၢ်တၢ်ကီတၢ်ခဲဘၣ်. ယအဲၣ်ဒိးဃ့တၢ်မၤစၢၤန့ၣ်ဟီဒ်န့ၣ်နီၤ, ဝံသးစူၤ ရှဲန့ၢ်ကွၢ်ယၤ ယတၢ်တဲဖိသ့ၣ်တဖၣ်အံၤလၢ သုသကိးအိၣ်တဂၤဂၤမးနီၤ, တဂၤဘၣ်လီၤမးနီၤ. သုဒိကနၣ်တဂၤန့ၣ် ဝံသးစူၤသုရှဲတထံၣ်န့ၣ်ဘၣ်လီၤမးနီၤ, ရှဲန့ၢ်လၢနသုသကိးအိၣ်တဂၤဂၤယါဒီးနီၤ. မ့ၢ်နီၤ တၢ်ဘျုးဒိၣ်မးလၢနသုရှဲဝဲဒၣ်ယတၢ်တဲဖိအံၤန့ၣ်လီၤနီၤ. ကဲ မ့ၢ်ဒ်န့ၣ် တၢ်တဲဖိလၢယဃုထၢထီၣ်အီၤန့ၣ် မ့ၢ်ဝဲဒၣ် တၢ်လီၤပျံၤလီၤဖုး scary ကဒီးန့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသုသ့ဃၢၤစုသ့ဃၢၤခီၣ်ဒီး ဟးဖှံဟးဃၢဘၣ်ဝံၤလံဧါ. ခဲကီးတၢ်တဲဖိတယုၢ်အံၤလီၤပျံၤဒိၣ်တလၢဒီး ယဘၣ်ယိၣ်လၢနသုလဲၤဟးဖှံဟးဃၢတဘူၣ်ဘၣ်ဒီးနီၤ. ကဲ, ဒ်လဲၣ်ဒ်လဲၣ်ဂ့ၤနီၤ ပတဲလိာ်ကွဲလိာ်သးလီၤ. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် နၤတနၤလၢယဟးဖျိး. ခီဖျိလၢလါ December တၢ်ဂၢၢ်အလါအဃိသတးဒီး တၢ်တနံၤတၢ်တဟါန့ၣ်န့ၣ် ဘှ့ၣ်ပစီၤထံသ့ၣ်တဖၣ်န့ၣ် လီၤဝဲဒၣ်န့ၣ်လီၤ. လၢဘှ့ၣ်ပစီၤထံအကျါအံၤန့ၣ်နီၤ, ပိာ်မုၣ်ဖိတဂၤ ဆွံလီၤပာ်ဝဲဒၣ်အတၢ်ညၣ်သံသိလၢအဆါတလၢာ်ဘၣ်သ့ၣ်တဖၣ်အံၤ လၢအတၢပူၤဒီး တီထီၣ်ဝဲဒၣ်တၢတဖျၢၣ်အံၤန့ၣ်လီၤ. ပိာ်မုၣ်ဖိလၢအတီဃာ်ဒီးတၢ်ဖံးတၢ်ညၣ်အတၢတဂၤအံၤန့ၣ်နီၤ, အသဝီအိၣ်ဝဲဒၣ်လၢကၣ်သးယၤအသဝီဒီး အမံၤန့ၣ် ပှၤကိးဝဲဒၣ်လၢနီၢ်ခ့ၣ်ထါန့ၣ်လီၤ. မၢ်ခ့ၣ်ထါတဂၤအံၤန့ၣ် အတၢ်ဖံးတၢ်မၤမ့ၢ်ဝဲဒၣ်ဘၣ်ဃးဒီးတၢ်ဟးတီဆါအီၣ်တၢ်န့ၣ်လီၤ. အဝဲတီဆါအီၣ်တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ထိးညၣ်သ့ၣ် ကျီၢ်ညၣ်သ့ၣ် ဘၣ်ဃးလၢတၢ်ဖံးတၢ်ညၣ်အသံသိသ့ၣ်ယါဒီးနီၤ, ဟးဝဲဒၣ်သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီး ဟးတီဆါဝဲဒၣ် အတၢ်ဖံးတၢ်ညၣ်အသံသိသ့ၣ်တဖၣ်အံၤန့ၣ်လီၤ. အခါအံၤနာ်က့သ့ၣ်န့ၣ် နီၢ်ခ့ၣ်ထါတဂၤ လဲၤတီဆါဝဲဒၣ်တၢ်ဖံးတၢ်ညၣ်သံသိသ့ၣ်တဖၣ်အံၤလၢ သဘျ့ကုန်းအသဝီဒီး အဝဲကဟးက့ၤဝဲဒၣ်လၢအကစၢ်သဝီကၣ်သးယၤအသဝီန့ၣ်လီၤ. သဘျ့ကုန်းသဝီဒီး နီၢ်ခ့ၣ်ထါအသဝီကၣ်သးယၤသဝီအံၤန့ၣ်နီၤ, အဘၢၣ်စၢၤကအိၣ်ဝဲဒၣ်အမိုင် 20 ညါန့ၣ်လီၤနီၤ. အမိုင်အတၢၣ်ယၤဒီးနီၤ အမိုင် 20 န့ၣ်လီၤ. နီၢ်ခ့ၣ်ထါတဂၤ တီထီၣ်ဃာ်ဝဲဒၣ်ဒီးအတၢ်ဖံးတၢ်ညၣ်အတၢဒီး ဂုာ်ကျဲးစၢးထွဲထီၣ်အခီၣ်ခါသ့ၣ်တဖၣ်လၢအချ့ကတၢၢ်ဒီး ဂုာ်ကျဲးစၢးဟးဝဲဒၣ်လၢချ့ချ့န့ၣ်လီၤ. ဂုာ်ကျဲးစၢးဟးဝဲဒၣ်ချ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ, လၢအမဲာ်ညါတခီ မုၢ်အတၢ်ကပီၤသ့ၣ်တဖၣ်အံၤန့ၣ် ဘူးထီၣ်လၢကလီၤမၢ်ကွံာ်လံန့ၣ်လီၤ. ဘၣ်ဒီးမုၢ်တၢ်ကပီၤဝဲအံၤန့ၣ် ကဟ့ၣ်ဆူက့ၤဝဲဒၣ် ဘှ့ၣ်အတၢ်ခုၣ်ဘှ့ၣ်အပစီၤထံသ့ၣ်တဖၣ်အံၤလီၤဧါသၢ. အဝဲဟးကွၢ်ကဒီးဝဲဒၣ်လၢအခိၣ်အဃၢၤနီၤ ဖဲအတၢ်ကပီၤကပၤသ့ၣ်တဖၣ်အံၤနာ်က့သ့ၣ်န့ၣ်နီၤ, ဘှ့ၣ်ပစီၤထံသ့ၣ်တဖၣ်န့ၣ် လုၢ်ဘၢဃာ်ဝဲဒၣ် န့ဆၢၣ်တၢ်ခိၣ်တၢ်ဃၢၤသ့ၣ်တဖၣ်လၢာ်လံန့ၣ်လီၤ. ဖဲလၢအဝဲဟးတခီခီဒီး အဝဲကွၢ်ထီၣ်ဝဲဒၣ်မုၢ်တခီခီန့ၣ်နီၤ, မုၢ်အတၢ်ကပီၤဝဲအံၤ ဒ်ယံာ်ဒီးဒ်ခံးလီၤ, ဒ်ယံာ်ဒီးဒ်လီၤမၢ်ကွံာ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ်နီၤ, တၢ်ခံးသ့ၣ်တဖၣ် ကဟံးန့ၢ်က့ၤအလီၢ်ဒီး တၢ်ခံးတၢ်နၤသ့ၣ်တဖၣ်အံၤ ကဒိၣ်စိဝဲဒၣ်န့ၣ်လီၤ. မ့မ့ၢ်လၢခ့ၣ်ထါအီၤဒ်န့ၣ် ကွၢ်ဝဲဒၣ်ကျဲဖိလၢပှၢ်အကျဲတဘိအံၤဒီး ကသါတဖိလီၤဝဲဒၣ်တထံၣ်ဃီန့ၣ်လီၤ. ဘၣ်မနုၤဃိလဲၣ် နီၢ်ခ့ၣ်ထါအံၤန့ၣ်နီၤ အဝဲက့ၤဒၣ်အံၤန့ၣ် ဘၣ်က့ၤခီဝဲဒၣ်ပှၢ်ဖိအကျဲယါဒီးနီၤ, တမ့ၢ်ပှၢ်ဒိၣ်ပှၢ်ယီၤဘၣ်နၤအံၤသ့ၣ်န့ၣ် လၢပှၢ်ကျါအကျဲတပၤယါဒီးနီၤ, တမ့ၢ်လၢသဝီပူၤအကျဲဘၣ်မးနီၤ, အဝဲသ့ၣ်သဝီတဖျၢၣ်ဒီးတဖျၢၣ်န့ၣ် အဘၢၣ်စၢၤအိၣ်ဝဲဒၣ် ပကတဲယါလဲၣ် တနၣ်ရံၣ်ဘျဲၣ်ဘျဲၣ် ဖိက့ၤယါဒီးနီၤ, အဃိသတးန့ၣ် နီၢ်ခ့ၣ်ထါတဂၤ အဝဲကွၢ်လီၤဝဲဒၣ်ပှၢ်ကျါကျဲတဘိအံၤဒီးနီၤ, အဝဲကသါတဖိလီၤဒီးအသူၣ်ဃၢအသးဃၢဒိၣ်မးလီၤ. ဘၣ်ဆၣ်သနာ်က့ နီၢ်ခ့ၣ်ထါတဂၤ ဂုာ်ကျဲးစၢးထွဲထီၣ်အခီၣ်ခါသ့ၣ်တဖၣ်လၢအချ့ဒီး ဂုာ်ကျဲးစၢးဟးဝဲဒၣ်လၢအချ့န့ၣ်လီၤ. ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး ပှဲၤဒီးတၢ်သူၣ်တနီၤသးတနီၤသ့ၣ်တဖၣ်ဒီး နီၢ်ခ့ထါတဂၤ ဟးချ့လံတချ့ဒံးဘၣ်, ချ့လံတချ့ဒံးဘၣ်န့ၣ်လီၤ. နီၢ်ခ့ထါတဂၤ ဆိကမိၣ်ထီၣ်ကဒီးဝဲဒၣ်လၢ တၢ်ယကက့ၤတုၤလၢယသဝီသဘျ့ကုန်းသဝီအံၤန့ၣ် ကဘၣ်ဒံးတဖၢမီၤဒံးမး. နီၢ်ခ့ထါတဂၤ ဆိကမိၣ်ထီၣ်ကဒီးဝဲဒၣ်ဒ်န့ၣ်ဒီး အသးသ့ၣ်တဖၣ်ဒ်ယံာ်ဒီးဒ်ဃၢထီၣ်န့ၣ်လီၤ. နီၢ်ခ့ထါတဂၤ အဝဲဟးတခီခီဒီး နီၣ်ထီၣ်ဘၣ်ဝဲဒၣ်လၢ ကျဲလၢအဝဲဟးက့ၤတဘိအံၤဒီး ကျဲလၢအဝဲဘၣ်ဟးက့ၤခီဝဲဒၣ်လၢပှၢ်ကျါတဘိအံၤန့ၣ် အဝဲနၢ်ဟူဘၣ်ဝဲဒၣ်လၢပှၤလၢအသဝီပူၤသ့ၣ်တဖၣ်တဲဝဲဒၣ်န့ၣ်နီၤ, ကျဲလၢအဝဲဟးက့ၤပိာ်ဝဲဒၣ်တဘိအံၤန့ၣ် မ့ၢ်ဝဲဒၣ်ကျဲတဘိလၢအလီၤပျံၤလီၤဖုးဒီး မ့ၢ်ဝဲဒၣ်ကျဲဖိတဘိလၢ တဲပြဲၢ်တၢ်ဝံတၢ်ကလၤသ့ၣ်တဖၣ် လီၤတၢ်ဒီး မၤပျံၤမၤတၢတၢ်ဆူၣ်မးန့ၣ်လီၤ. ဘၣ်ကိးနံၤနံၤန့ၣ်နီၤ, နီၢ်ခ့ထါတဂၤဆါတၢ်ဝံၤန့ၣ် မုၢ်တချုးလီၤနုာ်ဒံးဘၣ်န့ၣ် ညီနုၢ်အဝဲက့ၤတုၤဝဲဒၣ်လၢ သဘျ့ကုန်းအသဝီန့ၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်တနံၤညါအံၤဟီဒုန့ၣ် ခီဖျိလၢအဝဲဘၣ်ဟးထၢဂ့ၤဝဲဒၣ်အကွ့သ့ၣ်မးနီၤ, ပှၤလၢဟံးအီၤအတၢ်ဖံးတၢ်ညၣ်ဒီးအကွ့သ့ၣ်အိၣ်က့ၤ, ပှၤလၢအပ့အီၤဒီးအကွ့သ့ၣ်အိၣ်က့ၤအဃိသတးဒီး တနံၤညါအံၤ နီၢ်ခ့ထါတဂၤ ဟးထၢအကွ့ဝံၤခဲလၢာ်မးဒီး ဟးက့ၤဘၣ်ဝဲန့ၣ်လီၤ. အဃိသတးဒီးတဟါညါအံၤန့ၣ်နီၤ အဝဲက့ၤဝဲဒၣ်န့ၣ် စဲၤခံလၢအဂီၢ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ခ့ထါတဂၤ မၤတၢ်ဘၣ်နီတမံၤဝဲလဲၣ်. ခီဖျိလၢစဲၤခံဒီးစဲၤခံဝဲန့ၣ်နီၤ, ခ့ထါတဂၤ အမ့မ့ၢ်ပိာ်မုၣ်ဘၣ်ဆၣ်သနာ်က့န့ၣ် မ့ၢ်ပိာ်မုၣ်တဂၤလၢအိၣ်ဒီးတၢ်သူၣ်ဒူသးဒူန့ၣ်လီၤ. လၢပှၤပျံၤတၢ်သ့အကျါန့ၣ် နီၢ်ခ့ထါတဂၤအံၤတပၣ်ဝဲဒၣ်စ့ၢ်ကီးဘၣ်. ဘၣ်ဆၣ်သနာ်က့ နီၢ်ခ့ထါတဂၤ တုၤလၢအနီၣ်ထီၣ်ဘၣ်က့ၤဝဲဒၣ် ပှၤလၢအသဝီပူၤသ့ၣ်တဖၣ်တဲဝဲဒၣ် ကျဲတဘိအံၤ အဂ့ၢ်အကျိၤယါဒီးနီၤ ကျဲတဘိအံၤတၢ်လီၤတၢ်ကၢအံၤကၢန့ၣ်ဘၣ်. တုၤလၢအဝဲနီၣ်ထီၣ်ဘၣ်က့ၤဝဲဒၣ်ဒ်န့ၣ်ဘျီဒုန့ၣ် နီၢ်ခ့ထါတဂၤအသးဒူ မ့ၢ်ပိာ်မုၣ်လၢပျံၤတၢ်တသ့ဘၣ် ဘၣ်ဆၣ်သနာ်က့န့ၣ် အချၢဃံသ့ၣ်မနုၤသ့ၣ်ဒုး ဟဲသုၣ်ဒီးတစဲးဖိဒီး စုၣ်ကံၢ်ဖိသ့ၣ်မနုၤသ့ၣ် ထီၣ်ဝဲဒၣ်စ့ၢ်ကီးန့ၣ်လီၤ. နီၢ်ခ့ထါတဂၤ ဂုာ်ကျဲးစၢးဟးဝဲဒၣ်လၢအချ့ကတၢၢ်အဃိသတးဒီး အက့ၤဒၣ်အံၤန့ၣ် လီၤဝဲဒၣ်ကျဲတဝးဖးဖီလံန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်လၢနီၢ်ခ့ထါတဂၤ မ့ၢ်အသဝီသးယၤကိန့ၣ် ဘူးထီၣ်ကတုၤလံဧါ, မ့ၢ်အိၣ်ဖဲလဲၣ်တတီၤလဲၣ်မးန့ၣ် အဝဲတယာ်ဝဲဒၣ်တဘၣ်လၢၤဘၣ်. နီၢ်ကီၢ်ကၢ်န့ၣ်နီၤ အဝဲဟးတဘၢဘၢညါဒုး ကြၢးလၢအဝဲက့ၤတုၤလၢအသဝီလံ. အၢနီၤ အခါအံၤမ့ၢ်ဘၣ်က့မနုၤဒ်လဲၣ်, ညီနုၢ်ယမ့ၢ်ဟးတမီၢ်အံၤန့ၣ် အဘၢၣ်စၢၤမ့ၢ်အိၣ်တမီၢ်အံၤမ့ၢ်ယံာ်တထဲအံၤန့ၣ် ညီနုၢ်ယဟးက့ၤတုၤလၢယသဝီလံ. စးထီၣ်ဖဲန့ၣ်နီၤ နီၢ်ခ့ထါတဂၤ ပာ်သူၣ်ပာ်သးဘၣ်ဝဲဒၣ်လၢ သ့ၣ်ညါလီၤအသးလၢ ယၤဒုးဘၣ်ဒီးယကျဲကမၣ်လံ, ယကျဲကမၣ်န့ၢ်ယၤလံ တၢ်အံၤဒုး. စးထီၣ်ဖဲန့ၣ် နီၢ်ခ့ထါတဂၤ ကသါတဖိလီၤဝဲဒၣ်လၢအကလံၤဖးထီတထံၣ်ဒီး ဟးကွၢ်ဒၣ်လၢပၢ်ဝူကၠ့ၣ်အခိၣ်အဃၢၤန့ၣ်လီၤ. ဖဲန့ၣ်နီၤ နီၢ်ခ့ထါတဂၤ ပာ်လီၤဝဲဒၣ် အတၢ်ညၣ်တၢနီၤ အဆါတၢ်အတၢတဖျၢၣ်အံၤဒီး ဆ့ၣ်နီၤအိၣ်ဘှံးဝဲဒၣ်န့ၣ်လီၤ. နီၢ်ခ့ထါတဂၤ ခီဖျိလၢအဟးက့ၤဟးဒၣ်အံၤချ့မးအဃိသတးဒီးနီၤ အဝဲပလၢၢ်ဘၣ်ဝဲဒၣ်လၢအခီၣ်သ့ၣ်တဖၣ်အံၤ ဘှံးဘၣ်အီၤဒိၣ်မးန့ၣ်လီၤ. နီၢ်ခ့ထါတဂၤ စံၣ်လီၤဝဲဒၣ်အခီၣ်ဒီး ဘ့ၣ်လီၤဝဲဒၣ်အခီၣ်ဒီးနီၤ နီၢ်ခ့ထါတဂၤ ဃၣ်ဝဲဒၣ်လၢအချၢတကပၤဒီး ကွၢ်ဝဲဒၣ်ကျဲတဘိလၢအဟးက့ၤအံၤန့ၣ်လီၤ. ဖဲန့ၣ်ဝံၤလီၢ်ခံ နီၢ်ခ့ထါတဂၤ မိာ်ထီၣ်အခိၣ်လၢမူခိၣ်တကပၤဒီး ကွၢ်ထီၣ်တၢ်လၢမူခိၣ်တကပၤန့ၣ်လီၤ. ဟါ, ကိၢ်ညၣ်ဒံးမုၢ်, ကိၢ်ညၣ်ဒံးလၢလါအတၢ်ကပီၤဖိအိၣ်ဒံးတစဲးတမှဲးဒံးမုၢ်. နီၢ်ခ့ထါတဂၤနီၤ တဲထီၣ်ဖျဲးဝဲဒၣ်လၢအထးခိၣ်ထဲတဂၤဝံၤဒီး တီထီၣ်က့ၤဝဲဒၣ်အတၢ်ဖံးတၢ်ညၣ်အတၢအံၤဒီး ဂဲၤဆၢထၢၣ်ဝဲဒၣ်န့ၣ်လီၤ. ဘျီဒုန့ၣ် နီၢ်ခ့ထါတဂၤ ဃုထၢဝဲဒၣ်ကျဲတဘိလၢအတၢ်ကက့ၤလၢအသဝီကျဲတကပၤဒီး ကဘၣ်မ့ၢ်ကျဲတဘိအံၤလီၤယၤဒီးနီၤ, တယာ်ဝဲဒၣ်ဒွးဝဲဒၣ်ဒ်န့ၣ်ဘျီဒုန့ၣ် ပာ်ဂံၢ်ပာ်ဘါဝဲဒၣ်လါဖိအတၢ်ကပီၤ ကပီၤလီၤကဒုဒုကယီယီအံၤဒီး နီၢ်ခ့ထါစးထီၣ်ပိာ်ထီၣ်ဝဲဒၣ်ကျဲတဘိအံၤန့ၣ်လီၤ. နီၢ်က့ထါတဂၤဟးဝဲဒၣ်ကအိၣ်ဝဲဒၣ်တကၠိၢ်ဖိန့ၣ်နီၤ, နီၢ်က့ထါအခီၣ်ခါသ့ၣ်တဖၣ်န့ၣ် ပတုာ်ဂ့ၤဝဲဒၣ်တထံၣ်ဃီန့ၣ်လီၤ. နီၢ်က့ထါတဂၤကဒိးကဒ့ၣ်ထီၣ်ကဒီးတၢ်လၢ ယဆိကမိၣ်ကျဲတဘိအံၤအဘၣ်ဒီး, ယဆိကမိၣ်လၢကျဲတဘိအံၤကဘၣ်ဒီး တၢ်အံၤ ယကျဲကမၣ်ထီၣ်လံနၤယၤတဂၤအံၤဒုး. နီၢ်က့ထါတဂၤ ကဒိးကဒ့ၣ်ထီၣ်တၢ်ဒ်န့ၣ်ဝံၤဘျီဒုန့ၣ်နီၤ, နီၢ်က့ထါအမဲာ်ချံတၢ်ကွၢ်သ့ၣ်တဖၣ်အံၤ တုၤဝဲဒၣ်လၢအမဲာ်ညါ ဖဲတယံာ်တဘူးဒီးအီၤ တၢ်တခါခါအအိၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် နီၢ်က့ထါတဂၤ အမဲာ်ချံတၢ်ကွၢ်သ့ၣ်တဖၣ်တုၤလၢအဝဲထံၣ်ဘၣ်တၢ်တမံၤမံၤဘျီဒုန့ၣ်နီၤ, နီၢ်က့ထါတဂၤအံၤ ဖုးဆၢဖုးဒီး ကိးပသူထီၣ်ဘၣ်ဝဲဒၣ်လၢ ဖယါဖယါ ကစၢ်ကျီဘီ ခီဖျိလၢနီၢ်က့ထါတဂၤနီၤ, ဖဲအမဲာ်ညါတယံာ်တဘူးဒီးအီၤန့ၣ် အဝဲထံၣ်ဝဲဒၣ်တၢ်သူသူတဒုနၤဧၢ. တၢ်သူသူတဒုအံၤန့ၣ် လီၤဂာ်ဒ်သိးဒီး တဲပြဲၢ်ဧါ မ့ၢ်တၢ်ဝံတၢ်ကလၤတခါခါယါဒီးနီၤ, ခီဖျိလၢအဝဲထံၣ်ဝဲဒၣ်တၢ်သူသူတခါအံၤအဃိသတးဒီး အဝဲဖုးဆၢဖုးဒီး ကိးထီၣ်ဘၣ်ဝဲဒၣ်ဖယါဖယါန့ၣ်လီၤ. တုၤလၢအဝဲကွၢ်ထံကွၢ်ဆးဝဲဒၣ်တၢ်သူသူတခါအံၤဘျီဒုန့ၣ်နီၤ, တၢ်လီၢ်ဃၢၤ တၢ်သူသူတဒုအံၤ တမ့ၢ်တၢ်ဝံတၢ်နါတဲပြဲၢ် တၢ်ဝံတၢ်ကလၤဒုတမ့ၢ်ဘၣ်. တၢ်သူသူတခါအံၤ ကဲထီၣ်ဂ့ၤဝဲဒၣ်လၢ ဒဲဖိကၠီၣ်တဖျၢၣ်န့ၣ်လီၤ. နီၢ်က့ထါတဂၤ ပာ်ဆူၣ်ပာ်ဒူထီၣ်အသးဒီး လၢတၢ်ပျံၤတၢ်ဖုးအပူၤန့ၣ်နီၤ, လဲၤဃီၤဝဲဒၣ်လၢဒဲဖိကၠီၣ်တဖျၢၣ်အံၤအအိၣ်န့ၣ်လီၤ. အဝဲလဲၤတုၤလၢဒဲဖိကၠီၣ်တဖျၢၣ်အံၤအမဲာ်ညါဘျီဒုန့ၣ်နီၤ, အဝဲကွၢ်ထံကွၢ်ဆးကွၢ်ဝဲဒၣ် ဒဲဖိကၠီၣ်တဖျၢၣ်အံၤအတၢ်အိၣ်သးန့ၣ်လီၤ. တၢ်လီၢ်ဃၢၤ ဒဲဖိကၠီၣ်ဖိတဖျၢၣ်အံၤ ဘၣ်တၢ်တ့ထီၣ်ဃာ်အီၤဒီးဝၣ်န့ၣ်လီၤ. မ့မ့ၢ်လၢဒဲဖိကၠီၣ်တဖျၢၣ်အံၤအမဲာ်ညါလိၤလိၤန့ၣ်နီၤ အိၣ်ဝဲဒၣ်ဒီး တၢ်ဆ့ၣ်နီၤလီၢ်မးနီၤ, တၢ်ဆ့ၣ်နီၤလီၢ်ဒ်သိး ပှၤဆ့ၣ်နီၤတြီၢ်ဝဲဒၣ်ခံဂၤသၢဂၤတဖျၢၣ်န့ၣ်လီၤ. မ့မ့ၢ်လၢတၢ်ဆ့ၣ်နီၤလီၢ်တဖျၢၣ်အံၤအကပၤ မ့မ့ၢ်လၢဒဲအမဲာ်ညါဟီဒုန့ၣ် အိၣ်ဝဲဒၣ်ဒီး ဃီအမူတဘိယါဒီးနီၤ, ဃီတဘိလၢပကတဲယါလဲၣ် ပှၤဘၣ်တၢ်တ့ဃာ်အီၤဒီးဝၣ်ဘျီဒုန့ၣ် နမ့ၢ်ထုးထီၣ်န့ၣ် နမ့ၢ်စဲၤလီၤန့ၢ်ယါဒီးနီၤ, ဒ်သိးဝဲဒၣ်ပဖံဖုမိၢ်ပၢ် လၢညါတ့ဟံၣ်န့ၣ်ယါဒီးနီၤ လၢသဝီသ့ၣ်န့ၣ် ပှၤတ့ဝဲဒၣ်ဒီးဝၣ်လီၤန့ၣ်ဧါနီၤ, ပှၤကစၢ်မ့ၢ်လဲၤလၢဃုာ် မ့ၢ်လဲၤဖံးတၢ်မၤတၢ် မ့ၢ်လဲၤတၢ်တမံၤမံၤန့ၣ် ပှၤထုးထီၣ်ပာ်အံၤလၢဟံၣ်ပူၤဃဲ ပှၤကစၢ်မ့ၢ်ဟး ပှၤကစၢ်မ့ၢ်ဟးက့ၤမးဒီး ပှၤစဲၤလီၤကဒါအံၤဃီဘျီ ပှၤက့ၤထီၣ်လၢဟံၣ်ပူၤတမ့ၢ်ဧါနီၤ, တဲဝဲဒၣ်ပိၢ်န့ၣ်ကန့ၣ်လီၤ. နီၢ်က့ထါန့ၣ်နီၤ ကွၢ်ဝဲဒၣ်အီၤ လၢဒဲဖိကၠီၣ်တဖျၢၣ်အံၤအမဲာ်ညါန့ၣ် အိၣ်ဝဲဒၣ်ဒီး တၢ်ဆ့ၣ်နီၤလီၢ်တခါ, ဘျီဒုန့ၣ်နီၤ နကထီၣ်လၢဒဲပူၤဃီန့ၣ် အိၣ်ဝဲဒၣ်ဒီး ဃီဖိလၢ ဘၣ်တၢ်စဲၤလီၤဃာ် ဃီဝၣ်ဖိတဘိန့ၣ်လီၤ. လၢဒဲဖိကၠီၣ်တဖျၢၣ်အပူၤအံၤန့ၣ်နီၤ တၢ်ခံးသူပံဝံအဃိသတးဒီး နီၢ်က့ထါတဂၤ အတထံၣ်တၢ်နီတမံၤဘၣ်. ဒဲကစၢ်သ့ၣ်ဧၢ, ဒဲကစၢ်, လၢဒဲပူၤန့ၣ် ပှၤအိၣ်တဂၤဂၤဧါ, ဒဲကစၢ်သ့ၣ်ဧၢ. နီၢ်က့ထါ ကိးဝဲဒၣ်ဒဲကစၢ် စံးဝဲဒၣ်မ့ၢ်ပှၤအိၣ်တဂၤဂၤအံၤ, နီၢ်က့ထါအကလုၢ်သ့ၣ်တဖၣ်အံၤ သီၣ်ထီၣ်ဝဲဒၣ်လၢမုၢ်နၤတၢ်ခံးအဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့ အဝဲတဒိးန့ၢ်ဘၣ်က့ၤတၢ်စံးဆၢက့ၤအီၤနီတမံၤဘၣ်. လၢဒဲဖိကၠီၣ်တဖျၢၣ်အပူၤအံၤန့ၣ်နီၤ တၢ်အိၣ်ဝဲဒၣ်ဘှ့ၣ်ပြံကလါဒီး တၢ်တက့ၤကိးဆၢအီၤဒီးတဲဆၢအီၤတၢ်နီတမံၤဘၣ်. အကိးကၠိဒၣ်အံၤ မ့ၢ်သီၣ်ဒိၣ်ထဲလဲၣ်ဒုးတဲတဘၣ်ဘၣ်. အကလုၢ်လၢအကိးဒဲကစၢ်ဒဲကစၢ်အံၤန့ၣ်နီၤ အတၢ်ဟးက့ၤဒဲတံၢ်ကဒါက့ၤအသးဒီး ပကတဲကလဲၣ် သီၣ်ဝဲဒၣ်ဒ်သိး delay သီၣ်ဝဲဒၣ်ပဲၣ်ဒ့ၣ်သးမ့ၢ်နီၤ. အကလုၢ်န့ၣ် ဟးက့ၤကဒါအံၤဒ်သိး echo န့ၣ်မ့ၢ်နီၤ. ခီဖျိလၢ အနၢ်ဟူလီၤက့ၤဝဲဒၣ်အကလုၢ်ဟးက့ၤကဒါအံၤဒ်သိး echo အံၤဒီးနီၤ နီၢ်က့ထါတဂၤဖုးဘၣ်အသးန့ၣ်လီၤ. နီၢ်က့ထါတဂၤဆိကမိၣ်ထီၣ်ဝဲဒၣ်လၢ ယအိၣ်ဖဲဖဲယံာ်ယံာ်ဒုးတကဲထီၣ်လၢၤဘၣ်. အဃိသတးဒီးနီၤ အဝဲဆၢတဲာ်လီၤသးလၢအဝဲကဟးယံၤဝဲဒၣ်ဒီး အဝဲကဟးထီၣ်ကွံာ်လၢဒဲဖိကၠီၣ်တဖျၢၣ်အံၤအအိၣ်န့ၣ်လီၤ. လၢခံမး နီၢ်က့ထါတဂၤ အီ တၢ်အံၤဖဲမုၢ်ကၢယကိးတၢ်သီၣ်ယကလုၢ်ဟးက့ၤကဒါအံၤဒၣ်လီၤမုၢ်. ဖဲန့ၣ်မးဒီးနီၢ်က့ထါန့ၣ်နီၤ အသးခုၣ်လီၤက့ၤဝဲဒၣ် အတၢ်ပျံၤတၢ်ဖုးသ့ၣ်တဖၣ်လီၤစှၤက့ၤဝဲဒၣ်တစဲးဖိန့ၣ်လီၤ. ဖဲန့ၣ်မးဒီးနီၢ်က့ထါတဂၤ ကၠီၤလီၤဝဲဒၣ်အတၢ်ညၣ်တၢလၢအခိၣ်သၣ်ဃံလိၤဒီး ပာ်လီၤဝဲဒၣ်လၢ ဟံၣ်မဲာ်ညါတၢ်ဆ့ၣ်နီၤလီၢ်တလိၣ်အံၤန့ၣ်လီၤ. နီၢ်က့ထါနာ်ဂ့ၤသ့ၣ်န့ၣ်နီၤ လဲၤဆ့ၣ်နီၤဝဲဒၣ်လၢတၢ်ဆ့ၣ်နီၤလီၢ်တလီၢ်အံၤ ဘူၣ်ဘူၣ်တဘူၣ်ဘူၣ်န့ၣ်လီၤ. တုၤလၢနီၢ်ခ့ထါတဂၤဆ့ၣ်နီၤလီၤဝဲဒၣ်လၢ ဒဲဖိကၠီၣ်အမဲာ်ညါတၢ်ဆ့ၣ်နီၤလီၢ်တလီၢ်အံၤဝံၤဘျီဒုန့ၣ်, ကွၢ်ဃီၤဒၣ်လၢဒဲဖိကၠီၣ်တဖျၢၣ်အံၤအအိၣ်ကဒီးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ကလုၢ်သီၣ်ထီၣ်ဝဲဒၣ်လၢ မတၤတဂၤဟ့ၣ်နၤအခွဲးဒီး နဘၣ်ဟဲဆ့ၣ်နီၤညီလၢယဒဲဖိကၠီၣ်အပူၤလဲၣ်. ဟါ, နီၢ်ခ့ထါတဂၤနီၤ လၢတဖျးမဲာ်အတီၢ်ပူၤန့ၣ် တၢ်ကလုၢ်သီၣ်ထီၣ်ဒီး လီၤဂာ်ဒ်သိးဒီး တၢ်တဲဒၣ်လၢအနၢ်ကုကပၤထံးမးနီၤ အနၢ်ကပၤထံးဘိးဘိးအဃိသတးဒီး နီၢ်ခ့ထါတဂၤ ဖုးသံပျီၢ်ဂီၤဒီး စုကံၢ်ထီၣ်ဝဲဒၣ်တထံၣ်ဃီန့ၣ်လီၤ. ပှၤတဲတၢ်သီၣ်အံၤန့ၣ် သီၣ်ထီၣ်ဝဲဒၣ်လၢဒဲဖိကၠီၣ်တဖျၢၣ်အံၤပူၤန့ၣ်လီၤ. နီၢ်ခ့ထါဆ့ၣ်နီၤဒၣ်အံၤဒီး ဒဲဖိကၠီၣ်အကိပူၤန့ၣ်နီၤ အိၣ်ဝဲဒၣ်ဒီးဒဲဖိကၠီၣ်အဒူၣ်သ့ၣ်တဖၣ်အဃိသတးဒီး လၢဒဲဖိကၠီၣ်တဖျၢၣ်အံၤပူၤန့ၣ်နီၤ မ့ၢ်မနုၤဒုအိၣ် မတၤတဂၤအိၣ်လဲၣ်န့ၣ် နီၢ်ခ့ထါကွၢ်ဝဲဒၣ်တဖျါဘၣ်. ဖဲန့ၣ် နီၢ်ခ့ထါတဂၤလၢတၢ်ပျံၤတၢ်ဖုးအပူၤဒီး က့ၤစံးဆၢက့ၤဝဲဒၣ်လၢ အဝဲကၠီဒု ဖဲမုၢ်ကၢၤန့ၣ် ယကးကွၢ်ဒံး, ယကးကွၢ်ဒံး မ့ၢ်ဒဲကစၢ်အိၣ်ဧါတအိၣ်ဧါန့ၣ်, တၢ်မ့ၢ်သးပှၤတက့ၤစံးဆၢက့ၤယၤနီတဂၤဘၣ်အဃိသတးဒီး ယဆ့ၣ်နီၤဘၣ်လီၤ. နီၢ်ခ့ထါန့ၣ်နီၤ ပှဲၤဒီးတၢ်ပျံၤတၢ်ဖုးဒီး စ့ပၠးဝဲဒၣ်ဒ်န့ၣ်န့ၣ်လီၤ. ဘျီဒုန့ၣ် အဝဲစံးဝဲဒၣ် ပှၤလၢတဲဒၣ်ဒီးယၤအခါအံၤတဂၤန့ၣ် အကဲဒဲကစၢ်ဧါ. နီၢ်ခ့ထါစံးကွၢ်ဝဲဒၣ် ဒီးသံကွၢ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ်နီၤ ပှၤတက့ၤစံးဆၢက့ၤအီၤနီတဂၤဘၣ်. ခ့ထါတဂၤမ့ၢ်အဘၣ်စဲးမၤမနုၤဒ်လဲၣ်န့ၣ် အဝဲတသ့ၣ်ညါဝဲဒၣ်လၢၤဘၣ်. လၢခံကတၢၢ်ဘျီဒုန့ၣ်နီၤ နီၢ်ခ့ထါန့ၣ် အဲၣ်ဒိးသ့ၣ်ညါဝဲဒၣ်မး လၢဒဲဖိကၠီၣ်တဖျၢၣ်အပူၤအံၤန့ၣ် မ့ၢ်မတၤတဂၤအိၣ်က့လဲၣ်ယၤဒီးနီၤ, မ့ၢ်မတၤတဂၤတဲဒၣ်ဒီးယၤတဂၤလဲၣ်ယၤဒီးနီၤ. အဝဲအဲၣ်ဒိးသ့ၣ်ညါဝဲဒၣ်ဒိၣ်မးအဃိသတးဒီး နီၢ်ခ့ထါန့ၣ် ဂဲၤဆၢထၢၣ်ဝဲဒၣ်ဖဲအဆ့ၣ်နီၤလီၢ်ဒီး ယီၢ်ထီၣ်ဝဲဒၣ်ဃီတဘိလၢဃီဝၣ်လၢဘၣ်တၢ်စဲးလီၤတဘိအံၤဒီး ထီၣ်ဝဲဒၣ်လၢဒဲပူၤကယီကယီန့ၣ်လီၤ. မ့မ့ၢ်လၢဒဲဖိကၠီၣ်တဖျၢၣ်အပူၤအံၤန့ၣ်နီၤ တၢ်ခဲလၢာ်န့ၣ်အိၣ်ဝဲဒၣ်ခံသူဒီး နီၢ်ခ့ထါတဂၤလၢဒဲဖိကၠီၣ်တဖျၢၣ်အပူၤအံၤန့ၣ်နီၤ အဝဲကွၢ်တၢ်တဖျါနီတမံၤဘၣ်ဒီး အတထံၣ်တၢ်လီၤတံၢ်လီၤဆဲးနီတမံၤဘၣ်. ဖဲန့ၣ်အဆၢကတီၢ်န့ၣ် တၢ်နၢအုၣ်ပိာ်ဒီးတၢ်နၢဆှံတခါအံၤ နၢအုၣ်နၢပိာ်ထီၣ်ဘၣ်ဝဲဒၣ်အီၤန့ၣ်လီၤ. နီၢ်ခ့ထါတဂၤခီဖျိလၢတၢ်နၢအုၣ်နၢပိာ်ဒီးနၢဆှံဘၣ်အီၤဒိၣ်မးအဃိသတးဒီးနီၤ တုၤဒၣ်လဲာ်လၢဘီးတအိၣ်ဘၣ်ဝဲဒၣ်တထံၣ်ဃီန့ၣ်လီၤ. နီၢ်ခ့ထါတဂၤကရီကဒါဟးက့ၤစံၣ်ထီၣ်က့ၤဝဲဒၣ်လၢဒဲခိၣ်ထီးန့ၣ်လီၤ. ဘၣ်ဆၣ်သနာ်က့ ဖဲလၢအကဟးက့ၤစံၣ်လၢဒဲအမဲာ်ညါဆၢကတီၢ်န့ၣ်နီၤ တၢ်စုတခီန့ၣ် တၢ်စုခံပာ်အံၤန့ၣ် ဟဲဖီၣ်တံၢ်ဃာ်ဝဲဒၣ်နီၢ်ခ့ထါအခီၣ်ဒ့န့ၣ်လီၤ. စုခံပာ်လၢဖီၣ်တံၢ်ဃာ်ဝဲဒၣ်နီၢ်ခ့ထါအခီၣ်ဒ့အံၤန့ၣ် ချံၣ်ဝဲဒၣ်ဒ်သိးဒီးထံချံၣ်န့ၣ်လီၤ. ဖဲန့ၣ်တဘျီဃီန့ၣ် နီၢ်ခ့ထါတဂၤကိးပသူထီၣ်ဝဲဒၣ်လၢအကလုၢ်လၢလၢကိးန့ၣ်လီၤ. နီၢ်ခ့ထါန့ၣ်နီၤ ဂုာ်ကျဲးစၢးယူၤဝဲဒၣ်အခီၣ် ဖဲန့ၣ်ဆၢကတီၢ်န့ၣ်နီၤ နီၢ်ခ့ထါတဂၤ မ့မ့ၢ်လၢအစုအီၤဒုန့ၣ် ဟးဝါဒၣ်လၢအံၤလၢန့ၣ်ဒီး ဖီၣ်ဘၣ်ဝဲဒၣ်လၢဝၣ်တဘိန့ၣ်လီၤ. နီၢ်ခ့ထါတဂၤဖီၣ်ဃာ်ဝဲဒၣ်ဝၣ်တဘိအံၤဒီးနီၤ ဂုာ်ကျဲးစၢးယူၤထူၣ်ဖျဲးထီၣ်ဝဲဒၣ်အခီၣ်န့ၣ်လီၤ. နီၢ်ခ့ထါတဂၤနီၤ နၤယူၤယၤယူၤတဲပြဲမုၢ်အီၤဒီး စုခံပာ်အံၤနာ်က့သ့ၣ်န့ၣ် ယူၤထုးအခီၣ်နီၤ အကစၢ်နာ်က့သ့ၣ်န့ၣ် ဂုာ်ကျဲးစၢးယူၤထူၣ်ဖျဲးထီၣ်က့ၤအခီၣ်လၢ တဲပြဲမုၢ်တဂၤအစုလိၤန့ၣ်လီၤ. နၤယူၤယၤယူၤ နၤယူၤယၤယူၤဒီး နီၢ်ခ့ထါတဂၤဖျိးထီၣ်ဝဲဒၣ်လၢဒဲအချၢန့ၣ်လီၤ. နီၢ်ခ့ထါတဂၤ ကပၢၤကန့ၢ်ခးဒီး လီၤဘှံးလီၤတီၤဝဲဒၣ်န့ၣ်လီၤ. နီၢ်ခ့ထါတဂၤ ဂုာ်ကျဲးစၢးကသါထီၣ်ကသါလီၤဝဲဒၣ်ဒီး ဃၣ်ကွၢ်လီၤက့ၤဝဲဒၣ်ဒဲဖိကၠီၣ်ပူၤတဖျၢၣ်အံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ တဲပြဲမုၢ်တဒုလၢအအိၣ်လၢဒဲပူၤအံၤန့ၣ် ဟဲဟးထီၣ်လၢဒဲအချၢဒီး နံၤထီၣ်ဒီးအကလုၢ်လီၤပျံၤလီၤဖုးလၢဖးဒိၣ်ဒီး ဟဲဃီၤဝဲဒၣ်လၢနီၢ်ခ့ထါအအိၣ်န့ၣ်လီၤ. မ့မ့ၢ်လၢနီၢ်ခ့ထါအီၤဒုန့ၣ် ယိးထီၣ်ဝဲဒၣ်ဒီးအစုဒီး ဟဲလၢယအိၣ်တဂ့ၤ, ဟဲလၢယအိၣ်တဂ့ၤ, ဟးမ့ၢ်ယံၤ, ဟးမ့ၢ်ယံၤ, ပှဲၤဒီးတၢ်ပျံၤတၢ်ဖုးဒီး တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. တဲပြဲမုၢ်တဒုအံၤန့ၣ် ဒ်ယံာ်ထီၣ်ဒီး ဒ်ဘူးလီၤဝဲဒၣ်ဒီး နီၢ်ခ့ၣ်ထါန့ၣ်လီၤ. နီၢ်ခ့ၣ်ထါတဂၤ ကွၢ်ထံကွၢ်ဆးဝဲဒၣ်တၢ်မုၣ်ပှၢ်တဲပြဲၢ်မုၣ်တဒုအံၤဘျီဒုန့ၣ်နီၤ, တၢ်လီၢ်ဃၢၤတဲပြဲၢ်မုၣ်တဒုအံၤ အစုတအိၣ်နီတကပၤဘၣ်. အစုတိၤဝဲဒၣ်ခံကပၤလၢာ်န့ၣ်လီၤ. တဲပြဲၢ်မုၣ်တဒုအံၤန့ၣ် ဟဲသုးဘူးဃီၤအသးလၢနီၢ်ခ့ၣ်ထါအိၣ်ကယီကယီဒီး နံၤထီၣ်ဝဲဒၣ်ဒီးအကလုၢ်လီၤပျံၤလီၤဖုးသ့ၣ်တဖၣ်ဒီး တဲထီၣ်ဝဲဒၣ်လၢ ဟ့ၣ်လီၤက့ၤယစု ဟဲကၠီၤက့ၤယစု ဟ့ၣ်လီၤက့ၤယစု. နီၢ်ခ့ၣ်ထါဒုန့ၣ် လၢတၢ်ပျံၤတၢ်ဖုးပူၤ က့ၤတဲဆၢက့ၤဝဲဒၣ်တဲပြဲၢ်မုၣ်လၢ ဟါ, ယတသ့ၣ်ညါဘၣ်, နစုအိၣ်ဖဲလဲၣ်, ယတသ့ၣ်ညါဘၣ်, ယတဟံးဘၣ်နစုဘၣ်. နီၢ်ခ့ၣ်ထါန့ၣ် တဲဝဲဒၣ်ဒ်န့ၣ်ဘျီဒုဒီး ဂဲၤဆၢထၢၣ်ဒီး ဒ်သိးဒီးကစံၣ်ဝဲဒၣ်န့ၣ်လီၤ. မ့မ့ၢ်လၢတဲပြဲၢ်မုၣ်တဒုအံၤဟီဒုန့ၣ် ဂဲၤဆၢထၢၣ်အိၣ်ဝဲဒၣ်လၢကျဲပူၤတီတီဒီး ဒ်သိးဒီးနီၢ်ခ့ၣ်ထါတဂၤ စံၣ်တန့ၢ်ဘၣ်အဂီၢ်န့ၣ်လီၤ. ဖဲန့ၣ်နီၤ တဲပြဲၢ်မုၣ်တဒုအံၤန့ၣ် ကွၢ်လီၤဝဲဒၣ်လၢနီၢ်ခ့ၣ်ထါအခီၣ်လိၤန့ၣ်လီၤ. တဲပြဲၢ်မုၣ်န့ၣ် ကွၢ်ဝဲဒၣ်နီၢ်ခ့ၣ်ထါအခီၣ်တခီခီဒီး တဲထီၣ်ဝဲဒၣ်လၢ ဟဲကၠီၤက့ၤယစု, ဟဲကၠီၤက့ၤယစု. မ့မ့ၢ်လၢနီၢ်ခ့ၣ်ထါတဂၤ အၢဟဲနီၤ တဲပြဲၢ်မုၣ်တဒုအံၤ ဘၣ်မနုၤဃိလၢဘၣ်ကွၢ်ယခီၣ်ဘျီဒုဒီး ဘၣ်တဲလၢဟဲကၠီၤက့ၤယစုလဲၣ်. နီၢ်ခ့ၣ်ထါတဂၤ လၢတၢ်ပျံၤတၢ်ဖုးပူၤဒီး ဆိလီၤကွၢ်က့ၤဝဲဒၣ်အခီၣ်န့ၣ်လီၤ. ဟါ, ပြူၢ်ကလာ်, ပှၤစု, ပှၤစု. နီၢ်ခ့ၣ်ထါတဂၤ ဆိလီၤကွၢ်ဝဲဒၣ်အခီၣ်ဒီး ထံၣ်ဝဲဒၣ်ပှၤစုခံပၤအဃိသတးဒီး အကလၤဘိကဟးတဟးမးန့ၣ်လီၤ. တၢ်လီၢ်ဃၢၤ တဲပြဲၢ်မုၣ်တဒုအံၤ အစုခံပၤအံၤန့ၣ်နီၤ ဟဲကဲဘုးဝဲဒၣ်လၢနီၢ်ခ့ၣ်ထါအခီၣ်ဒ့လိၤန့ၣ်လီၤ. အစုတပၤန့ၣ် ဖီၣ်ဃာ်ဝဲဒၣ်နီၢ်ခ့ၣ်ထါခီၣ်ဒ့တကပၤ, လၢဝဲတကပၤန့ၣ် ဖီၣ်ဃာ်ဝဲဒၣ်နီၢ်ခ့ၣ်ထါအခီၣ်ဒ့တကပၤန့ၣ်လီၤ. လီၤဂာ်ဒ်သိး ဖီၣ်တံၢ်ဃာ် ကိၤတံၢ်ဃာ်ဝဲဒၣ်နီၢ်ခ့ၣ်ထါအခီၣ်ဒ့လၢဃံးဃံးန့ၣ်လီၤ. နီၢ်ခ့ၣ်ထါတဂၤလၢတၢ်ဖုးသံပျီၢ်ဂီၤလၢတၢ်ပျံၤတၢ်ဖုးပူၤန့ၣ် ဆၢထၢၣ်ဒီးဖုကဆံၣ်ဖုကဆဲးဒီး ပ့လံကံၢ်ပ့လံက့ၢ်ဒီး တရူးတတဲာ်ဝဲဒၣ်အခီၣ်ဒ်သိးဒီး တဲပြဲၢ်မုၣ်အစုခံပၤအံၤ ကဖျိးကွံာ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲပြဲၢ်မုၣ်အစုခံပၤအံၤ တဖျိးဒီးတလီၤတဲာ်ကွံာ် တထူၣ်ဖျဲးကွံာ်ဝဲဒၣ်လၢ နီၢ်ခ့ၣ်ထါအခီၣ်ဒ့လိၤဘၣ်. ဟဲ, ဟဲ, ဖျိးကွံာ်, ဖျိးကွံာ်, ဖျိးကွံာ်. ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် စုခံပၤအံၤ ကိၤတံၢ်ဃာ်ဝဲဒၣ် နီၢ်ခ့ၣ်ထါအခီၣ်ဒ့န့ၣ်လီၤ. က့ၤဟံးန့ၢ်က့ၤနစုခံခီအံၤသု, က့ၤဟံးန့ၢ်ကွံာ်နစုအံၤ. နီၢ်ခ့ၣ်ထါန့ၣ် မၤတၢ်တဘၣ်နီတမံၤလၢၤဘၣ်ဒီး ကိးပသူထီၣ်ဝဲဒၣ်လၢတၢ်ပျံၤတၢ်ဖုးန့ၣ်လီၤ. ဘျီဒုန့ၣ် နီၢ်ခ့ၣ်ထါတဂၤ ဂုာ်ကျဲးစၢးဝဲဒၣ်ဒ်သိးဒီး ကစံၣ်ဖျိးထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢတဲပြဲၢ်မုၣ်တဒုအံၤ ဂဲၤဆၢထၢၣ်အိၣ်ဝဲဒၣ်လၢ ကျဲပူၤတီတီလၢအဝဲကစံၣ်ဝဲဒၣ်ကျဲတဘိအံၤအဃိသတးဒီး နီၢ်ခ့ၣ်ထါတဂၤ ပှဲၤဒီးတၢ်ပျံၤတၢ်ဖုးဒီး ပျံၤတၢ်တပျံၤတၢ်န့ၣ် တဲလၢၤတဂ့ၤနီၤ, အညၣ်သ့ၣ်အဘ့ၣ်အကုသ့ၣ်တဖၣ်န့ၣ် တနီၤဝဲဒၣ်ဒီတဂၤလၢာ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် နီၢ်ခ့ၣ်ထါတဂၤ အမဲာ်အနါတၢ်ပာ်မဲာ်ပာ်နါသ့ၣ်တဖၣ် ဆီတလဲထီၣ်သးဒီး အမဲာ်အနါသ့ၣ်တဖၣ်န့ၣ် ဟဲဂၢၢ်ထီၣ်, ဟဲဂၢၢ်ထီၣ်ဘျီဒုန့ၣ် တၢ်ပျံၤတၢ်ဖုးသ့ၣ်တဖၣ်အံၤ ကဲထီၣ်က့ၤလၢတၢ်သူၣ်အ့န့သးအ့န့ဒီး ကဲထီၣ်က့ၤလၢတၢ်သူၣ်ဒူသးဒူန့ၣ်လီၤ. နီၢ်ခ့ၣ်ထါန့ၣ် အဝဲတဘံၣ်ထီၣ်ဃာ်အစုခိၣ်သၣ်လၢဃံးဃံးဘျီဒုန့ၣ် အဝဲအ့ၣ်စံာ်ထီၣ်ဝဲဒၣ်အပျုၤလၢဃံးဃံးဒီး အဝဲကွၢ်ထံဝဲဒၣ်တဲပြဲၢ်မုၣ်တဒုအံၤလၢထံထံဒီး တဖိလဲၤစံၣ်ဃီၤဝဲဒၣ်လၢတဲပြဲၢ်မုၣ်တဒုအံၤအိၣ်လၢအစ့ဆူၣ်ဆူၣ်န့ၣ်လီၤ. နီၢ်ခ့ၣ်ထါတဂၤ တဖိလဲၤစံၣ်နုာ်လၢတဲပြဲၢ်မုၣ်အိၣ်ဘျီဒုန့ၣ် ဆီၣ်လီၤဃံၣ်ဝဲဒၣ်တဲပြဲၢ်မုၣ်လၢအစ့န့ၣ်လီၤ. ခီဖျိလၢ နီၢ်ခ့ၣ်ထါဆီၣ်ဒၣ်အံၤအစ့ဆူၣ်မးအဃိသတးဒီး တဲပြဲၢ်မုၣ်တဒုအံၤ လီၤဃံၣ်ဝဲဒၣ်ဖုကလးန့ၣ်လီၤ. ဘၣ်ဆၣ်သနာ်က့ တဲပြဲၢ်မုၣ်တဒုအံၤန့ၣ် အနံၤတကတၢၢ်ဘၣ်, အနံၤတလီၤပံာ်နီတထံၣ်ဘၣ်, လီၤဃံၣ်လၢဟီၣ်ခိၣ်လိၤလၢအီထီလံ ဘၣ်ဆၣ်သနာ်က့န့ၣ် ကွၢ်ထီၣ်က့ၤ ကွၢ်ထီၣ်က့ၤဝဲဒၣ်နီၢ်ခ့ၣ်ထါဒီး နံၤထီၣ်ကဒီးဝဲဒၣ် ဟဲကၠီၤက့ၤယစု, ဟ့ၣ်လီၤယစု, ဟဲကၠီၤယစု. မ့မ့ၢ်လၢခ့ၣ်ထါအီၤဒုန့ၣ် တထုးယံာ်ထုးနီၢ်အသးလၢၤဘၣ်ဘျီဒုဒီး ခီဖျိလၢတဲပြဲၢ်မုၣ်တဒုအံၤ လီၤဃံၣ်လၢအီထီန့ၣ် နီ နီၢ်ခ့ထါတဂၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤဒီး ဂုာ်ကျဲးစၢးစံၣ်ဟးထီၣ်ကွံာ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. နီၢ်ခ့ထါတဂၤ ဂုာ်ကျဲးစၢးစံၣ်ဝဲဒၣ်ညါန့ၣ်နီၤ, စံၣ်ဝဲတထံၣ်န့ၣ် မ့ၢ်တုၤဖဲလဲၣ်တုၤဖဲလဲၣ်ဒုးတဲတဘၣ်ဘၣ်. စံၣ်ဝဲဒၣ်ညါန့ၣ် ဖဲခိၣ်ကတိၤနါကနၢန့ၣ်လီၤ. တုၤလၢအခီၣ်ဒ့န့ၣ် ဘၣ်ကွၢ်ဒီးသ့ၣ်ဂံၢ်တခါဒီးအလီၤဃံၢ်မးဒီး နီၢ်ခ့ထါတဂၤ ပတုာ်ကွံာ်ဝဲဒၣ်အတၢ်စံၣ်အံၤန့ၣ်လီၤ. အခီၣ်လၢဘၣ်ကွၢ်အံၤန့ၣ် အတၢ်ဆါဒိၣ်မးအဃိသတးဒီး နီၢ်ခ့ထါန့ၣ် စိလီၤအခိၣ်ဒီးကွၢ်လီၤအခီၣ်ဒီး ဒ်သိးဒီးအကဖီၣ်လီၤဝဲဒၣ်အခီၣ်ဘၣ်ကွၢ်အဆါအလီၢ်တလိၣ်အံၤန့ၣ်လီၤ. ဘၣ်ဆၣ်သနာ်က့ နီၢ်ခ့ထါတဂၤ ဖုးသံပျီၢ်ဂီၤဒီး အစုလၢအကဘ့ၣ်လီၤအကဖီၣ်လီၤအခီၣ်တကပၤအံၤ အိၣ်ပတုာ်ဝဲဒၣ်လၢကလံၤကျါတထံၣ်ဃီန့ၣ်လီၤ. ဟါ, တၢ်လီၢ်ဃၢၤ တဲပြဲၢ်မုၣ်အစုခံပၤအံၤ အတၢ်တလီၤတဲာ်ဒံးဘၣ်. အတၢ်ကဲဘၢထီဃာ်အသးလၢအခီၣ်လိၤဒံးန့ၣ်လီၤ. နီၢ်ခ့ထါတဂၤ ဂုာ်ကျဲးစၢးထုး ဂုာ်ကျဲးစၢးဘှါက့ၤဝဲဒၣ် တဲပြဲၢ်မုၣ်အစုခံပၤအံၤ ဒ်သိးဒီးကဖျိးထီၣ်ကွံာ်လၢအခီၣ်ဒ့လိၤန့ၣ်လီၤ. ဘၣ်ဆၣ်သနာ်က့ တဲပြဲၢ်မုၣ်အစုခံပၤအံၤန့ၣ်ဧါ, လီၤဂာ်ဒ်သိးဒီးအဂံၢ်စဲၤလီၤအသိးန့ၣ်လီၤ. အဝဲဂုာ်ကျဲးစၢးအိးထီၣ်ဝဲဒၣ် ဂုာ်ကျဲးစၢးဘှါဝဲဒၣ် ဂုာ်ကျဲးစၢးယူထုးဝဲဒၣ် ဘၣ်ဆၣ်သနာ်က့န့ၣ်နီၤ, တဲပြဲၢ်မုၣ်အစုအံၤန့ၣ် တဖျိးထီၣ်လၢအခီၣ်ဒ့လိၤဘၣ်. ခီဖျိလၢနီၢ်ခ့ထါတဂၤ အဝဲယူဝဲဒၣ်ဒီး အဝဲအိးဝဲဒၣ်ကုၢ်ဝဲဒၣ်တဲပြဲၢ်မုၣ်အစုအံၤအဃိသတးဒီးနီၤ, တဲပြဲၢ်မုၣ်အစုမ့ၢ်ဖးထီသ့ၣ်တဖၣ်အံၤ အတၢ်ဘၣ်ကွၢ်ဒီးအခီၣ်ဒ့ကိးအဘ့ၣ်ဒီး အခီၣ်ဒ့ကိးသ့ၣ်အဘ့ၣ်သ့ၣ်တဖၣ်န့ၣ်နီၤ, အတၢ်ဘျိးဘျီဒုန့ၣ် အသွံၣ်သ့ၣ်တဖၣ်ဟဲဖျိးထီၣ်ဝဲဒၣ်န့ၣ်လီၤ. လၢခံဘျီဒုန့ၣ် နီၢ်ခ့ထါတဂၤ တယူထူၣ်ဖျဲးထီၣ်ဝဲဒၣ်တဲပြဲၢ်မုၣ်အစုခံခီအံၤလၢၤဘၣ်ဒီး ပာ်ဝဲဒၣ်လၢအခီၣ်ဒ့လိၤဒ်န့ၣ်န့ၣ်လီၤ. ဖဲန့ၣ်တဘျီဃီ နီၢ်ခ့ထါတဂၤ ဃၣ်ကွၢ်လီၤလၢအလီၢ်ခံတကပၤယါဒီးနီၤ, မ့ၢ်တဲပြဲၢ်မုၣ်တဒုအံၤမ့ၢ်အတၢ်ဟဲလူၤစံၣ်ပိာ်အခံဒံးဧါ. ဘၣ်ဆၣ်သနာ်က့ အဝဲတထံၣ်လၢတဲပြဲၢ်မုၣ်ဟဲလူၤပိာ်အခံလၢၤဘၣ်. ဖဲန့ၣ်အဆၢကတီၢ်န့ၣ် နီၢ်ခ့ထါတဂၤ အဝဲနၢ်ဟူကၠိဝဲဒၣ်ထွံၣ်မီၤတၢ်သီၣ်န့ၣ်လီၤ. ဟါ, တၢ်အံၤ ထွံၣ်မီၤတၢ်သီၣ်မုၢ်. နီၢ်ခ့ထါတဂၤ တုၤလၢအနၢ်ဟူဝဲဒၣ်ထွံၣ်မီၤတၢ်သီၣ်ဘျီဒုန့ၣ် အဝဲသးခုဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, ထွံၣ်မီၤတၢ်သီၣ်အံၤန့ၣ် ကဘၣ်မ့ၢ်ထွံၣ်လၢသဝီပူၤန့ၣ်လီၤ. အဃိသတးဒီး နီၢ်ခ့ထါတဂၤ သူၣ်ခုသးခုထီၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤဃိလဲၣ် နီၢ်ခ့ထါတဂၤ သ့ၣ်ညါလီၤအသးလၢ တၢ်လီၢ်ဃၢၤယၤအံၤ ယတုၤထီၣ်လၢသဝီတဖျၢၣ်ဖျၢၣ်အဃၢၤလံမုၢ်, ယဘူးထီၣ်လၢသဝီလံမုၢ်ယၤဒီး နီၢ်ခ့ထါတဂၤ အသးဂံၢ်ဘါသ့ၣ်တဖၣ် ဟဲဆူၣ်ထီၣ်ဝဲဒၣ်န့ၣ်လီၤ. နီၢ်ခ့ထါတဂၤ ဂုာ်ကျဲးစၢးဂဲၤဆၢထၢၣ်ဝဲဒၣ်ဖဲအလီၤဃံၢ်အလီၢ်တလိၣ်အံၤဒီး တဖိလဲၤဃီၤဝဲဒၣ်လၢထွံၣ်မီၤတၢ်အသီၣ်အံၤန့ၣ်လီၤ. နီၢ်ခ့ထါတဂၤ ဟးတခီခီဒီး ဃၣ်ကွၢ်လီၤလၢအလီၢ်ခံတလီၢ်လီၢ်န့ၣ်လီၤ. ဘၣ်မနုၤဃိလဲၣ် အဝဲဘၣ်ယိၣ်ဝဲဒၣ်လၢမ့ၢ်တဲပြဲၢ်မုၣ်လၢအစုတိၤတဒုအံၤအတၢ်ကဟဲလူၤပိာ်အခံဒံးဧါ. ခ့ထါတဂၤ ဟးဝဲဒၣ်တၢ်ဆၢကတီၢ်ကအိၣ်ဝဲဒၣ်တကၠိၢ်ဖိအတီၢ်ပူၤန့ၣ်နီၤ, နီၢ်ခ့ထါတဂၤလဲၤတုၤဝဲဒၣ်လၢသဝီခိၣ်ထိးတလိၣ်န့ၣ်လီၤ. တုၤလၢအဝဲလဲၤတုၤလၢသဝီခိၣ်ထိးဘျီဒုန့ၣ်နီၤ, ထွံၣ်တဝီအံၤမ့ၢ်အဟဲတုၤစ့ၢ်စ့ၢ်မီၣ်လဲၣ်ဒုတဲတဘၣ်ဘၣ်. ထွံၣ်တဝီအံၤန့ၣ် အတၢ်ကွၢ်ဃီၤတၢ်လၢနီၢ်ခ့ထါအိၣ်တကပၤဒီး မီၤဝဲဒၣ်နီၢ်ခ့ထါလဲၤလိာ်န့ၣ်လီၤ. ခ့ထါတဂၤ ဟံးန့ၢ်ဝဲဒၣ်နီၣ်လဲၣ်ဖဲအကပိာ်ကပၤဒီး မၤပျံၤမၤဖုးဝဲဒၣ်ထွံၣ်ဒီးနီဟးထီၣ်ကွံာ်ဝဲဒၣ်ထွံၣ်န့ၣ်လီၤ. ဘျီဒုန့ၣ် နီၢ်ခ့ထါတဂၤ ပာ်ဆူၣ်ထီၣ်အသးဒီး လဲၤဝၢ်လီၤဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤ. ခီဖျိလၢအပျံၤတဲပြဲၢ်မုၣ်စုတိၤတဒုန့ၣ်ဒိၣ်မးအဃိသတးဒီးနီၤ, အဝဲဟဲကရီကဒးဝၢ်လီၤဝဲဒၣ်လၢသဝီတဖျၢၣ်အပူၤအံၤန့ၣ်, မ့ၢ်သဝီမနုၤဒုသဝီလဲၣ်န့ၣ်နီၤ, နီၢ်ခ့ထါတဂၤ အဝဲတသ့ၣ်ညါလီၤတံၢ်ဘၣ်. အဝဲဟဲပိာ်ထီၣ်ဝဲဒၣ်သဝီကျဲမုၢ်တဘိအံၤဒီး အဝဲလဲၤလဲၤလဲၤဘျီဒုန့ၣ် အဝဲထံၣ်ဝဲဒၣ်လၢ ဟံၣ်တဖျၢၣ် ဒွဲၣ်ထီၣ်ဃာ်ဝဲဒၣ်ဒီးမ့ၣ်အူဒီး ဟံၣ်တဖျၢၣ်အံၤန့ၣ် မ့ၣ်အူကပီၤဝဲဒၣ်ပံလ့လ့ ပံလ့လ့န့ၣ်လီၤ. ဘျီဒုန့ၣ် နီၢ်ခ့ထါတဂၤ ဒ်သိးဒီးကဃ့တၢ်မၤစၢၤတခါခါအဂီၢ်ဒီး လဲၤဃီၤဝဲဒၣ်လၢ ဟံၣ်တဖျၢၣ်လၢမ့ၣ်အူကပီၤပံလ့လ့အံၤန့ၣ်လီၤ. ဟံၣ်ကစၢ်, ဟံၣ်ကစၢ်, ပှၤတအိၣ်နီတဂၤယၤ, ဟံၣ်ကစၢ်သ့ၣ်ဧၢ. ခ့ထါတဂၤကိးဝဲဒၣ်တယံာ်တမီၢ်ဘၣ်ဒီး လၢဟံၣ်တဖျၢၣ်အပူၤအံၤန့ၣ်နီၤ, ပှၤပိာ်ခွါတဂၤ, ပှၤပိာ်ခွါတဂၤအံၤန့ၣ် အသးနံၣ်ကအိၣ်လၢ 40 ဘျဲၣ် 50 တပဲပၢ်န့ၣ်န့ၣ်လီၤ. ပှၤပိာ်ခွါတဂၤအံၤ ဟဲထီၣ်ဝဲဒၣ်လၢနီၢ်ခ့ထါအိၣ်ဒီး ကွၢ်ထံကွၢ်ဆးဝဲဒၣ်နီၢ်ခ့ထါန့ၣ်လီၤ. ခ့ထါတဂၤ လဲၤသုးဘူးဃီၤအသးလၢ ဖါတံၢ်တဂၤအံၤအိၣ်ဒီး တဲထီၣ်ဝဲဒၣ်လၢ ဝံသးစူၤမၤစၢၤယၤနီၤ, ဝံသးစူၤမၤစၢၤယၤ. ဖဲဖဲန့ၣ်နီၤ ဖါတံၢ်သးပှၢ်တဂၤအံၤန့ၣ် ကွၢ်ထံကွၢ်ဆးကဒီးဝဲဒၣ် ခ့ထါန့ၣ်လီၤ. မ့ၢ်နဘၣ်က့ၢ်မနုၤဒ်လဲၣ် တၢ်ဖိဒိၣ်မုၣ်. မ့ၢ်တံၢ်ဧၢ, တဲပြဲၢ်လီၤယၤ, တဲပြဲၢ်လီၤယၤဒီတကျဲညါ, အဃိသတးန့ၣ် ဝံသးစူၤမၤစၢၤယၤနီၤတံၢ်နီၤ. မ့မ့ၢ်လၢဖါတံၢ်တဂၤအံၤဟီဒုန့ၣ် တုၤလၢအနၢ်ဟူဝဲဒၣ် နီၢ်ခ့ထါအတၢ်တဲပၠးအီၤသ့ၣ်တဖၣ်အံၤဘျီဒုဒီး မ့ၢ်လီၤနံၤလၢအဂီၢ်ဧါဒုတဲတဘၣ်ဘၣ်. ဖါတံၢ်တဂၤအံၤနံၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်လီၤ. မ့မ့ၢ်လၢခ့ထါအီၤဒုန့ၣ် ကွၢ်က့ၤဝဲဒၣ်ဖါတံၢ်တဂၤအံၤဒီး ယတဲပၠးနၤန့ၣ် အနီၢ်ကီၢ်လီၤတံၢ်ဧၢ, တံၢ်ဧၢ, တဲပြဲၢ်လီၤယၤအနီၢ်ကီၢ်လီၤ, ယပျံၤတၢ်တပှၢ်လီၤတံၢ်, ဝံသးစူၤမၤစၢၤယၤနီၤတံၢ်နီၤ. ဖါတံၢ်တဂၤအံၤန့ၣ် ပတုာ်ကွံာ်အတၢ်နံၤဘျီဒုဒီး တဲက့ၤဝဲဒၣ်ခ့ထါလၢ မ့မ့ၢ်ခါအံၤလၢယဟံၣ်ပူၤအံၤန့ၣ် ပှၤတအိၣ်နီတဂၤဘၣ်, အိၣ်ထဲယၤတဂၤလီၤ. အိၣ်တကၠိၢ်ဖိဒီးန့ၣ် ယမါကဟးက့ၤ, ယမါဟးက့ၤမ့ၢ်တုၤမး ယကစးကွၢ်ဒီးအီၤမး, ယမါမ့ၢ်တူၢ်လိာ်ဟီဒုဒီး နမံတီၢ်ဖဲအံၤတနၤသ့, ခဲဂီၤကိးမးနက့ၤယၤဒီး အခါအံၤဟီဒုန့ၣ် နဆ့ၣ်နီၤအိၣ်ခိးဖဲဟံၣ်မဲာ်ညါအံၤယၤဒီးနီၤ တၢ်ဖိဒိၣ်မုၣ်. မ့မ့ၢ်လၢခ့ထါအီၤဒုန့ၣ်နီၤ တတဲဆၢက့ၤဖါတံၢ်တၢ်နီတမံၤလၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ အဝဲဘၣ်စံးဘျုးဝဲဒၣ်ဖါတံၢ်တဂၤအံၤလၢ အတၢ်တနီၤဟးတနီၤလဲၤတနီၤက့ၤအီၤနီတကၠိၢ်ဘၣ်န့ၣ်လီၤတမ့ၢ်ဧါ. မ့မ့ၢ်လၢနီၢ်ခ့ထါအီၤဒုန့ၣ် ဆ့ၣ်နီၤအိၣ်ခိးဝဲဒၣ်ဖဲဖါတံၢ်တဂၤအံၤအဟံၣ်မဲာ်ညါန့ၣ်လီၤ. အိၣ်တကၠိၢ်ဘျီဒုန့ၣ် ဖါတံၢ်တဂၤအံၤနီၤ ဟဲဃီၤဝဲဒၣ်လၢနီၢ်ခ့ထါအိၣ်ဒီး တဲဝဲဒၣ်နီၢ်ခ့ထါလၢ တကၠိၢ်ဖိဒီးဒု ယမါကဟးက့ၤတုၤလီၤ. အီၤန့ၣ် ပတဲဘၣ်ဖၢလီၤန့ၣ်, လၢန့ၣ်ယမါဟးက့ၤလံ. ခီဖျိလၢဟံၣ်ကစၢ်ဖါတံၢ်တဂၤအံၤတဲဝဲဒၣ်အဃိသတးဒီး နီၢ်ခ့ထါန့ၣ် ကွၢ်ကၠိဃီၤဒၣ်လၢသဝီကျဲလၢဖါတံၢ်တဂၤအဟံၣ်ကရၢၢ်အမဲာ်ညါတကပၤန့ၣ်လီၤ. နီၢ်ခ့ထါတဂၤတုၤလၢအထံၣ်ဘၣ်ဝဲဒၣ်ဖါတံၢ်တဂၤအံၤအမါတဘျီဃီဒီး ဟါ နီၢ်ခ့ထါတဂၤ ဖုးသံပျီၢ်ဂီၤဒီး အသွံၣ်ဘိကထီၣ်လၢအခိၣ်သၣ်ဃံလိၤမးလီၤ. တၢ်လီၢ်ဃၢၤတၢ်ဖုပှၢ်တဂၤအံၤ ဖါတံၢ်တဂၤအံၤအမါအံၤန့ၣ်နီၤ တမ့ၢ်ပှၤအဃၣ်ဃၢၤဘၣ်. မ့ၢ်ဝဲဒၣ်တဲပြဲၢ်မုၣ်လၢအစုတိၤတဒုန့ၣ်န့ၣ်လီၤ. တဲပြဲၢ်မုၣ်လၢအစုတိၤတဂၤအံၤ တုၤလၢအထံၣ်ခ့ထါတဘျီဃီန့ၣ်နီၤ အဝဲနံၤထီၣ်ဝဲဒၣ် ဟါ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 ဒီး အဝဲတဲဝဲဒၣ်ခ့ထါလၢ ဟၢ နဆိကမိၣ်လၢ နကထူၣ်ဖျဲးထီၣ်လၢယစုပူၤဧါ. နဆိကမိၣ်လၢနကပူၤဖျဲးထီၣ်လၢယစုပူၤန့ၣ် ဟါ ဟဲတဂ့ၤ, ဟဲတဂ့ၤ, ဟးဝံၤဒီးယၤမ့ၢ်ယံၤ. နီၢ်ခ့ထါန့ၣ် တဲဝဲဒၣ်ဒ်န့ၣ်ဝံၤဘျီဒုဒီး ဃၣ်ကဒါအံၤအသးလၢဟံၣ်ကစၢ်တဂၤအံၤအိၣ်ဒီး ဒ်သိးဒီးကဃ့ကဒါက့ၤတၢ်မၤစၢၤလၢ ဟံၣ်ကစၢ်ပိာ်ခွါတဂၤအံၤအအိၣ်န့ၣ်လီၤ. တံၢ်ဧၢ, ဝံသးစူၤ, ဟါ, ပြူၢ်ကလာ် ခ့ထါတဂၤ ဖဲလၢအဃၣ်ဃီၤအသးလၢဖါတံၢ်တဂၤအံၤအိၣ်ဒီး ဖဲလၢအကဃ့တၢ်မၤစၢၤအဆၢကတီၢ်န့ၣ် ခီဖျိလၢအထံၣ်ဘၣ်ဝဲဒၣ်ဖါတံၢ်တဂၤအံၤအဃိသတးဒီး အဝဲဖုးသံပျီၢ်ဂီၤဒီး အကိာ်ပူၤလၢ အထးခိၣ်လၢအအါထီၣ်ဝဲဒၣ်ဒီး အကဃ့တၢ်မၤစၢၤအံၤန့ၣ် အိၣ်ပတုာ်သးတထံၣ်ဃီန့ၣ်လီၤ. ဟံၣ်ကစၢ်ဖါတံၢ်တဂၤအံၤ အခိၣ်သၣ်ဃံန့ၣ်တိၤဝဲဒၣ်တထံၣ်ဃီဒီး မ့မ့ၢ်လၢအခိၣ်သၣ်ဃံဟီဒုန့ၣ် ကၠီၤဃာ်ဝဲဒၣ်လၢအကစၢ်စုလိၤန့ၣ်လီၤ. အခိၣ်သၣ်ဃံလၢအကၠီၤဃာ်လၢအကစၢ်စုလိၤအံၤန့ၣ်နီၤ အတၢ်ကွၢ်ထီၣ်ဝဲဒၣ်ခ့ထါဒီး နံၤထီၣ်ဝဲဒၣ်လၢ ဟါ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  လၢလီၤပျံၤလီၤဖုးလၢကလုၢ်ဖးဒိၣ်န့ၣ်လီၤ. ခ့ထါတဂၤ ထံၣ်ဘၣ်တၢ်သ့ၣ်တဖၣ်အံၤဒီး ပှဲၤဒီးတၢ်ပျံၤတၢ်ဖုးဒီးပျုၢ်ဘူးကသ့မးန့ၣ်လီၤ. နီၢ်ခ့ထါ တဖိစံၣ်တမှံစံၣ်ကၠီကျီဒီး စံၣ်ဟးထီၣ်ကွံာ်ဝဲဒၣ်လၢဟံၣ်တဖျၢၣ်အံၤလၢအချ့န့ၣ်လီၤ. ပိာ်မုၣ်ဖိတဂၤအံၤ သီတနၤကျၢၤဘၣ်စံၣ်ဝဲဒၣ်အဃိသတးဒီး အကပၢၤကန့ၢ်သ့ၣ်တဖၣ်ခးဝဲဒၣ်ပြိဝဲဒၣ်ဒီး အဆ့ကၤသ့ၣ်အနံၣ်သ့ၣ်တဖၣ်န့ၣ်နီၤ ကၠီၣ်ဝဲဒၣ်ဒီးအကပၢၤဒီတဂၤလၢာ်န့ၣ်လီၤ. ဘၣ်ဆၣ်သနာ်က့ ခ့ထါတဂၤအိၣ်ဘှံးတဘူၣ်ဒံးဘၣ်, ဂုာ်ကျဲးစၢးစံၣ်ဒံးဝဲဒၣ်ဘၣ်ဖၢန့ၣ်လီၤ. ခ့ထါတဂၤဝၢ်လီၤဝဲဒၣ်လၢတပှီၤကျါ လၢတၢ်ခဲကျါမနၤကျါဒီး ခိၣ်ထံးနၢ်ထံးစုဘၣ်ကွၢ်ခီၣ်ဘၣ်ကွၢ်ဒီး ဂုာ်ကျဲးစၢးစံၣ်ဝဲဒၣ်တဲာ်သူၣ်တဲာ်သးန့ၣ်လီၤ. ခ့ထါတဂၤအဝဲစံၣ်ဒၣ်အံၤန့ၣ်နီၤ, အဝဲဟးက့ၤစံၣ်တုၤဝဲဒၣ်လၢ ကၣ်သးယၤအသဝီခိၣ်ထီၣ်တၢ်သွၣ်ခိၣ်အံၤလံန့ၣ်မးန့ၣ် အကစၢ်တသ့ၣ်ညါလီၤအသးနီတစဲးဘၣ်. ခ့ထါတဂၤပာ်ပတုာ်ဝဲဒၣ်အတၢ်စံၣ်သ့ၣ်တဖၣ်အံၤဒီး ဆ့ၣ်နီၤဝဲဒၣ်လၢ ပှၤသံအတလါ ပှၤသံအကူသ့ၣ်တဖၣ်အကျါန့ၣ်လီၤ. နီၢ်ခ့ထါတဂၤနီၤ ပှဲၤဒီးတၢ်ပျံၤတၢ်ဖုးဒီး ဃၣ်ကွၢ်လီၤက့ၤဝဲဒၣ်လၢအလီၢ်ခံန့ၣ်လီၤ. အံၤအံၤ ကိၣ်ညၣ်ဒံးမုၢ်, ဖဲမုၢ်ကဖါတံၢ်တဂၤလၢခိၣ်သၣ်ဃံတိၤ, မုၢ်ဂၤတဂၤလၢအစုတိၤအံၤန့ၣ် အတၢ်တဟဲလူၤပိာ်အခံလၢၤဘၣ်. အံၤအံၤ ကိၣ်ညၣ်ကိၣ်ညၣ်တပြံဘၣ်, ကစၢ်ကျီဘီ ဖဲယါဖဲယါ. နီၢ်ခ့ထါတဂၤ ပှဲၤဒီးတၢ်ဘၣ်ယိၣ်ဘၣ်ဘှီတၢ်ကိၢ်တၢ်ဂီၤဒီး ဃၣ်ကွၢ်လီၤလၢအလီၢ်ခံဒီး ရိးထီၣ်ဘၣ်ဝဲဒၣ်ဖဲယါဖဲယါန့ၣ်လီၤ. တဘျီဃီဖဲန့ၣ် နီၢ်ခ့ထါတဂၤစိလီၤဒီးကွၢ်ဝဲဒၣ်အခီၣ်ဒ့န့ၣ်လီၤ. လၢအခီၣ်ဒ့လိၤန့ၣ်နီၤ တဲပြဲၣ်မုၣ်အစုခံပၤအံၤ တကဲဘုးတဖီၣ်တံၢ်ဂၤ တအိၣ်လၢအစုဒ့ကိးလိၤလၢၤဘၣ်. အဝဲဟးက့ၤစံၣ်လၢပှၢ်ကျါကျဲဖဲမုၢ်ကဒီးဘၣ်ကိၢ်ဘၣ်ဂီၤန့ၣ်နီၤ, မ့ၢ်တဲပြဲၣ်မုၣ်အစုခံပၤအံၤန့ၣ် မ့ၢ်လဲၤလီၤတဲာ်ဖဲလဲၣ်ဒုးတသ့ၣ်ညါဘၣ်. ဖဲန့ၣ်မးဒီး ခ့ထါတဂၤ အသူၣ်ခုသးခုလီၤဝဲဒၣ်ဒီး ဂုာ်ကျဲးစၢးကသါန့ၢ်ဝဲဒၣ်ကလံၤဖိလၢမၢ်မၢ်ဖိန့ၣ်လီၤ. လၢတဖျးမဲာ်တီၢ်ပူၤန့ၣ် ပှၤနံၤသီၣ်ထီၣ်လၢအကပၤဘိးတၢ်အဃိသတးဒီး ခ့ထါတဂၤ အနီၢ်ခိတနီၤထီၣ်ဝဲဒၣ်ဒီတဂၤလၢာ်န့ၣ်လီၤ. ခ့ထါတဂၤဃၣ်ကွၢ်လီၤဝဲဒၣ်လၢတၢ်နံၤသီၣ်အအိၣ်တကပၤအံၤန့ၣ်လီၤ. ဟါ, ခ့ထါတဂၤ မ့ၢ်အကဘၣ်ဆဲးမၤမနုၤဒ်လဲၣ် တသ့ၣ်ညါလီၤအသးလၢၤဘၣ်. တၢ်လီၢ်ဃၢၤ ဖဲမုၢ်ကတဲပြဲၣ်မုၣ်လၢအစုတိၤဒီး တဲပြဲၣ်ဖါတံၢ်လၢအခိၣ်သၣ်ဃံတိၤတဂၤအံၤနီၤ, အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ဂဲၤဆၢထၢၣ်ဝဲဒၣ်လၢ ခ့ထါပိာ်သန့ၤဃာ် ဆ့ၣ်နီၤပိာ်သန့ၤဃာ် သွၣ်ခိၣ်အိၣ်ကူးတဖျၢၣ်အံၤဒီးနီၤ, ကွၢ်လီၤဝဲဒၣ်ခ့ထါဒီး နံၤဒီးဝဲဒၣ်ခ့ထါလၢ အကလုၢ်ဖးဒိၣ်လၢလီၤပျံၤလီၤဖုးန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ မုၢ်ဂၤတဂၤ တဲပြဲၣ်မုၢ်ဂၤတဂၤလၢအစုတိၤအံၤနာ်က့ၤသ့ၣ်န့ၣ် အစုတတိၤလၢၤဘၣ်. အဝၤလၢအခိၣ်သၣ်ဃံတိၤနာ်က့ၤသ့ၣ်န့ၣ် အခိၣ်သၣ်ဃံတတိၤလၢၤဘၣ်. ဘၣ်ဆၣ်သနာ်က့ အဝဲသ့ၣ်အမဲာ်အနါသ့ၣ်တဖၣ်န့ၣ် အိၣ်ဒီးသွံၣ်ကျိၤဒီးလီၤသံလီၤဝါအဃိသတးန့ၣ် လီၤပျံၤလီၤဖုးဒိၣ်မးန့ၣ်လီၤ. ခ့ထါတဂၤဂုာ်ကျဲးစၢးဂဲၤဆၢထၢၣ်ထီၣ်ဝဲဒၣ်တထံၣ်ဃီဒီး ဒ်သိးဒီးကစံၣ်ဟးထီၣ်ကွံာ်ဖဲတၢ်သွၣ်ခိၣ်တလိၣ်အံၤလၢအချ့န့ၣ်လီၤ. ဘၣ်ဆၣ်သနာ်က့ ခ့ထါတဂၤစံၣ်နာ်က့ၤသ့ၣ်န့ၣ် အဝဲစံၣ်တန့ၢ်ဘၣ်. တဲပြဲၣ် ဖုပှၢ်တဲပြဲၣ်လၢအခိၣ်သၣ်ဃံတိၤတဒုအံၤန့ၣ် အထးဖ့ထုးဃာ်ဝဲဒၣ် ခ့ထါအဖံဘၣ်ခိၣ်န့ၣ်လီၤ. မ့မ့ၢ်လၢအမါတဲပြဲၣ်မုၣ်အံၤနာ်က့ၤသ့ၣ်န့ၣ် ဂဲၤဆၢထၢၣ်ဝဲဒၣ်လၢခ့ထါမဲာ်ညါဒီး ယိၤဃီၤဝဲဒၣ်ဒီးအစုခံပၤဒီး ခိးတြီဃာ်ဝဲဒၣ်ခ့ထါကစံၣ်အကျဲအံၤန့ၣ်လီၤ. ခ့ထါတဂၤဟးကူၣ်ထီၣ်ဖးလီၤတၢ်တဘၣ်နီတမံၤလၢၤဘၣ်. ခ့ထါတဂၤဆိကမိၣ်ထီၣ်ဝဲဒၣ်လၢကရိးထီၣ်ဝဲဒၣ်တၢ်ဘူၣ်တၢ်ဘါသီခါတၢ်ထုကဖၣ်ဖယါစၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢအပျံၤတၢ်ဒိၣ်တလၢအဃိသတးဒီး သီခါတၢ်ထုကဖၣ်သ့ၣ်မနုၤသ့ၣ်တဖၣ်အံၤန့ၣ် မ့ၢ်အကဘၣ်စးထီၣ်ရိးဖဲလဲၣ် အခီၣ်ထံးမးန့ၣ် အတိၢ်နီၣ်ဝဲဒၣ်တဘၣ်လၢၤဘၣ်န့ၣ်လီၤ. လၢခံကတၢၢ်ဘျီဒုန့ၣ် နီၢ်ခ့ထါတဂၤ အတၢ်ကူၣ်အတၢ်ဆိကမိၣ်ဟဲနုာ်လီၤဝဲဒၣ်တခါန့ၣ်လီၤ. ဘၣ်မနုၤဃိလဲၣ်နီၤ, တၢ်သွၣ်ခိၣ်ဒီးအဝဲသ့ၣ်သဝီအံၤန့ၣ် တမ့ၢ်အကၠီၤစုၤယံၤဒိၣ်ဒိၣ်ဘၣ်, အဘၢၣ်စၢၤအီၤဒီးတယံၤဒိၣ်ဒိၣ်ဘၣ်အဃိသတးဒီး နီၢ်ခ့ထါတဂၤမ့ၢ်ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ် ဘၣ်သ့ၣ်သ့ၣ် ပှၤလၢဟံၣ်ဘူးဃီဘူးဒီးတၢ်သွၣ်ခိၣ်သ့ၣ်တဖၣ်အံၤန့ၣ် ကနၢ်ဟူအကလုၢ်ဒၣ်ဟီနီၤ, ကန့ၢ်အတၢ်မၤစၢၤဒီး ကန့ၢ်အတၢ်မၤစၢၤတခါခါဒီး ပှၤသ့ၣ်တဖၣ်အံၤ မ့ၢ်နၢ်ဟူယကိးပသူကလုၢ်အံၤန့ၣ်နီၤ, အဝဲသ့ၣ်ကဟဲထီၣ်ကွၢ်တၢ်ဒၣ်ဟီ, ကဟဲထီၣ်မၤစၢၤယၤဒၣ်ဟီနီၤ. နီၢ်ခ့ထါန့ၣ် အတၢ်ဆိကမိၣ်သ့ၣ်တဖၣ် ဟဲအိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. တုၤလၢနီၢ်ခ့ထါတဂၤဆိကမိၣ်ဝဲဒၣ်ဒ်န့ၣ်ဝံၤတဘျီဃီန့ၣ် နီၢ်ခ့ထါတဂၤ ကယဲၢ်မ့ၢ်အဂံၢ်အဘါသ့ၣ်တဖၣ်အိၣ်ဒီးအီၤန့ၣ် ဂုာ်ကျဲးစၢးကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်တထံၣ်ဃီန့ၣ်လီၤ. ခ့ထါကိးပသူထီၣ်အကလုၢ်သီၣ်အံၤန့ၣ် သီၣ် ထီၣ်ဝဲဒၣ်လၢ မုၢ်နၤတၢ်ခံးလၢတၢ်သွၣ်ခိၣ်တဖျၢၣ်အံၤပူၤလၢ သီၣ်ဝဲဒၣ်တထံၣ်ဃီလၢလီၤကဝံၢ်လီၤကဝီၤန့ၣ်လီၤ. မ့မ့ၢ်လၢတဲပြဲၣ်မုၣ်ဒီမိၢ်ဝၤ တဲပြဲၣ်ဒီမိၢ်ဝၤခံဂၤအံၤဟီဒုန့ၣ် ကွၢ်ဝဲဒၣ်ခ့ၣ်ထါဒီး နံၤထီၣ်ဝဲဒၣ်ဟံးဟံးဟးဟးလဲၤလိာ်န့ၣ်လီၤ. ပမ့ၢ်ဘၣ်တဲန့ၣ် ခ့ၣ်ထါအတၢ်ကိးပသူဝဲအံၤန့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢအကစၢ်ဂီၢ်န့ၣ်လီၤ. ဘၣ်မနုၤဃိလဲၣ် ခ့ၣ်ထါကိးပသူဝံၤဒီး ပှၤဟဲစံၣ်နုာ်ဝဲဒၣ်လၢတၢ်သွၣ်ခိၣ်ပူၤတဂၤန့ၣ်လီၤ. ပှၤတဂၤအံၤဟဲနုာ်လီၤလၢတၢ်သွၣ်ခိၣ်ပူၤဘျီဒုန့ၣ် အထံၣ်တဲပြဲၣ်သ့ၣ်ဘျီဒုဒီး အဝဲတကျးဝဲဒၣ်အထးခိၣ်လၢ တဲပြဲၣ်သ့ၣ်တဖၣ်အံၤ တမံဘၣ်မုာ်မုာ်လဲၣ်, မၤဒီးတဲပြဲၣ်တဒူၣ်အံၤ ဖးက့ၤနၢ်ညါလဲၣ်. ပှၤတဂၤအံၤ ကိးပသူဝဲဒၣ်တဲထီၣ်ဝဲဒၣ်ဒ်န့ၣ်ဘျီဒုဒီး ကၠီထီၣ်ဝဲဒၣ်ဒီးနီၣ်လဲၣ်တကုာ်ဒီး ဟဲစံၣ်နုာ်ဝဲဒၣ်လၢ ခ့ၣ်ထါသ့ၣ်တဖၣ်အအိၣ်န့ၣ်လီၤ. တုၤလၢအဝဲဟဲစံၣ်ဃီၤတုၤဘျီဒုန့ၣ် အဝဲယၤထီၣ်ဝဲဒၣ်နီၣ်လဲၣ်ဒ်သိးဒီး ကတီၢ်ဝဲဒၣ်ခ့ၣ်ထါဒီးတဲပြဲၣ်သ့ၣ်တဖၣ်အံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢတဲပြဲၣ်ဒီမိၢ်ဝၤခံဂၤဟီဒုန့ၣ် မ့ၢ်အပျံၤပှၤတဂၤယၤဒုတဲတဘၣ်ဘၣ်, လီၤမၢ်က့ၤဝဲဒၣ်ပံၤကလးန့ၣ်လီၤ. မ့မ့ၢ်လၢပှၤတဂၤအံၤဟီဒုန့ၣ် ယဆိကမိၣ်ဒု အဝဲကဆိကမိၣ်ဝဲဒၣ် ခ့ၣ်ထါလၢ ခ့ၣ်ထါန့ၣ်ကဲတဲပြဲၣ်စ့ၢ်ကီးန့ၣ်လီၤ. အဃိသတးဒီး အဝဲဃၣ်က့ၤအသးလၢခ့ၣ်ထါအိၣ်ဒီးဒ်သိးဒီး အဝဲကတီၢ်ဝဲဒၣ်ခ့ၣ်ထါဒီးအနီၣ်လဲၣ်တကုာ်အံၤန့ၣ်လီၤ. မ့မ့ၢ်လၢခ့ၣ်ထါအီၤဒုန့ၣ် မဲာ်ကျိၣ်နါကျိၣ်ထီၣ်ဒီး လၢတၢ်ကရီကဒးအပူၤန့ၣ် ခ့ၣ်ထါတဂၤတဲက့ၤဝဲဒၣ်ပှၤတဂၤအံၤလၢ ဝံသးစူၤတီၢ်ယၤတဂ့ၤ, ယၤန့ၣ်ယတမ့ၢ်တဲပြဲၣ်ဘၣ်, ယတမ့ၢ်တၢ်ကလးဘၣ်, ယကဲပှၤကညီလီၤ, ဝံသးစူၤတီၢ်ယၤတဂ့ၤနီၤ. ပှၤတဂၤအံၤ တုၤလၢအနၢ်ဟူထီၣ်ဘၣ်ဝဲဒၣ်ခ့ၣ်ထါအတၢ်တဲအီၤဒ်န့ၣ်ဒီး အဝဲကွၢ်ထံဝဲဒၣ်ခ့ၣ်ထါအမဲာ်နါန့ၣ်လီၤ. ဘျီဒုန့ၣ် အဝဲတဲက့ၤဝဲဒၣ်ခ့ၣ်ထါလၢ တဘၣ်လိၣ်နဟဲသရုပ်ဆောင် နဟဲပာ်မၤနသးတဂ့ၤ, တဘၣ်လိၣ်နဟဲတဲလံၣ်တဲလီယၤတဂ့ၤ. နၤအံၤနတဲဒ်န့ၣ်ဝံၤဘျီဒုန့ၣ် နဟးမၤတၢတၢ်ဘျဲလံတမ့ၢ်ဧါ, နဟးလီၤတၢ်ဘျဲလံတမ့ၢ်ဧါ. ယတဲနၤနီၢ်ကီၢ်လီၤ, ယတလံၣ်အီၣ်နၤဘၣ်. ယၤန့ၣ် ယအိၣ်ဖဲသဝီတဖျၢၣ်အံၤလီၤ. ယမံၤလၢခ့ၣ်ထါမး. ဟၢ ပှၤတဂၤအံၤ တုၤလၢအနၢ်ဟူဝဲဒၣ်ခ့ၣ်ထါအတၢ်ကတိၤဒီး လီၤဂာ်ဒ်သိးဒီး တၢ်လီၤဆီဘၣ်အီၤဒီး ကဲထီၣ်တၢ်လီၤကမၢကမၣ်လၢအဂီၢ်န့ၣ်လီၤ. အဝဲပာ်လီၤဝဲဒၣ်အနီၣ်လဲၣ်လၢတၢ်ဖီလာ်ဒီး အဝဲလဲၤသုးဘူးဃီၤအသးလၢခ့ၣ်ထါအိၣ်ဘူးဘူးဒီး ကွၢ်ထံကွၢ်ဆးဝဲဒၣ် ခ့ၣ်ထါအမဲာ်သၣ်လၢထံထံဆးဆးန့ၣ်လီၤ. ဖဲန့ၣ်မးဒီး ခ့ၣ်ထါနာ်က့ၤသ့ၣ်န့ၣ် ကွၢ်ထံကွၢ်ဆးဘၣ်ဝဲဒၣ်ပှၤတဂၤအံၤအမဲာ်သၣ်ထံထံဆးဆးန့ၣ်လီၤ. ဟၢ စိလွ့ၣ်, ဟၢ ခ့ၣ်ထါ, မ့ၢ်န့ၣ်လီၤ. ပှၤဝဲအံၤန့ၣ် မ့ၢ်ဝဲဒၣ်ကၣ်သးယၤသဝီဖိ စိလွ့ၣ်န့ၣ်လီၤ. ပှၤဝဲအံၤန့ၣ် သ့ၣ်ညါဝဲဒၣ်ခ့ၣ်ထါလံန့ၣ်လီၤ. အဃိသတးဒီး တဲဝဲဒၣ်ခ့ၣ်ထါလၢ ခ့ၣ်ထါ, လၢမုၢ်နၤခီဆၢကတီၢ်ယၤအံၤ ကလဲၤဟီလဲၣ်, မ့ၢ်နဟဲတုၤက့ၤလၢတၢ်သွၣ်ခိၣ်ကကလဲၣ်. မ့မ့ၢ်လၢခ့ၣ်ထါအီၤဒုန့ၣ် တဲပၠးက့ၤဝဲဒၣ် စိလွ့ၣ်လၢ အတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် တၢ်ကဲထီၣ်သးဒီးအီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တုၤလၢစိလွ့ၣ်တဂၤနၢ်ဟူဝဲဒၣ်ခ့ၣ်ထါအတၢ်တဲပၠးအီၤသ့ၣ်တဖၣ်အံၤဝံၤဒီး အံၤ ပြူကလး ပြူကလး, ကိးညါဒံးနတဘၣ်နီတမံၤဘၣ်မုၢ်နီၤ. ကိးညါဒံးဖဲမုၢ်ကၢန့ၣ်ယါ ယၤနာ်က့ၤသ့ၣ် ယဆိကမိၣ်သးလၢနကဲတဲပြဲၣ်လီၤ. ကိးညါဒံးခ့ၣ်ထါဧၢ, လၢယတတီၢ်ကမၣ်ဘၣ်နၤဘၣ်န့ၣ်, ယမ့ၢ်တီၢ်ကမၣ်ဘၣ်ဖုးနၤဒုး ဝံၤလံဝဲန့ၣ်ဒုး. ကၠီစိလွ့ၣ်ဧၢ, ယဘၣ်တၢ်ဘျုးနၤဖးဒိၣ်လီၤ. တၢ်ဒီမိၢ်ဝၤခံဂၤန့ၣ်ယါ, မၤတၢမၤပျံၤမၤဖုးယၤလီၤယၤအမျိုးမျိုးအကလုာ်ကလုာ်မးလီၤ. ဘၣ်တဲလၢကိးညါဒံးလၢယတိလိာ်သးဒီးနၤန့ၣ်, ဘၣ်ဒီးယမ့ၢ်တတိလိာ်သးဒီးနၤဒံးဘၣ်ဒုး အကမၤတၢယၤဒံး အကဟ့ၣ်ယၤတၢ်ကီတၢ်ခဲဒံးထဲလဲၣ်ညါလဲၣ်ဒုး ယတဲတဘၣ်လၢၤက့ဘၣ်. နၤတဂၤအံၤသ့ၣ် နတိဘၣ်ဒၣ်အံၤဒ့ၣ်, ဃးဃ့ညါနတၢ်အံၤ, ကဲကဲကဲ တလိၣ်နပျံၤတၢ်လၢၤဘၣ် ခ့ၣ်ထါဧၢ, ယကက့ၤဆှၢနၤဒၣ်ဝဲ. စးထီၣ်ဖဲန့ၣ် ခ့ၣ်ထါဒီးစိလွ့ၣ်ခံဂၤ က့ၤဝၢ်လီၤဝဲဒၣ်လၢ ကၣ်သးယၤသဝီပူၤအံၤန့ၣ်လီၤ. တၢ်ဆၢကတီၢ်ဟီဒုန့ၣ် ကဘၣ်ဝဲဒၣ်လၢ မုၢ်ဝါထီၣ် 2 နၣ်ရံၣ်တပဲၢ်ပၢ်န့ၣ်လံ. မ့မ့ၢ်လၢပှၤသဝီဖိလၢသဝီပူၤသ့ၣ်တဖၣ်ဟီဒုန့ၣ် တနီၣ်ထီၣ်အသးနီတဂၤဒံးဘၣ်ဒီး မံမုာ်ဝဲဒၣ်ဘၣ်ဖၢဒံးန့ၣ်လီၤ. ခ့ထါန့ၣ် စံးဝဲဒၣ်စိလွ့ၣ်လၢ တမ့ၢ်ဘၣ်စိလွ့ၣ်, မ့ၢ်နလဲၤတုၤလၢတၢ်သွၣ်ခိၣ်ကလဲၣ်. မ့မ့ၢ်လၢစိလွ့ၣ်ဟီဒုန့ၣ် တတဲဆၢက့ၤအီၤတဘျီဃီဘၣ်. အိၣ်တကၠိဖိမးဒီးစိလွ့ၣ်န့ၣ် က့ၤတဲဆၢက့ၤဝဲဒၣ် ခ့ထါလၢ ယအီတၢ်ထံမူၤမး, ယမ့ၢ်က့ၤလၢဟံၣ်န့ၣ်ဧါ, ယမ့ၢ်မူၤတၢ်ထံန့ၣ် ယမါန့ၣ်တတူၢ်လိာ်ဘၣ်. ယမ့ၢ်က့ၤန့ၣ်ဧါ, အဝဲကအ့န့ဒၣ် ကအ့န့ပိာ်ပီၤတၢ် ယကနၣ်တကဲဘၣ်အဃိသတးန့ၣ်, ဒ်သိးယနၢ်ကခုၣ်ကဘၣ်ဘၣ်အဂီၢ်န့ၣ် ယလဲၤမံလၢတၢ်သွၣ်ခိၣ်လီၤမး. အီ, တၢ်လီၢ်ဃၢၤကၢ်န့ၣ်ဟီမုၢ် စိလွ့ၣ်ဧၢ, နၤတဂၤအံၤ နတပျံၤတၢ်တဖုးတၢ်ဘၣ်နီၤ, နလဲၤမံဘူးက့နီၤလၢတၢ်သွၣ်ခိၣ်န့ၣ်, ဃးဃ့နၤ. အဝဲသ့ၣ်တဲသကိးတၢ်တခီခီ ဟးက့ၤတခီခီဒီး တယံာ်တမီၢ်ဘၣ်အတီၢ်ပူၤန့ၣ် တုၤဃီၤဝဲဒၣ်လၢနီၢ်ခ့ထါအဟံၣ်မဲာ်ညါန့ၣ်လီၤ. လၢအဟံၣ်ပူၤန့ၣ် ဘၣ်တၢ်ဒွဲၣ်ကပီၤဃာ်ဒီးမ့ၣ်အူဒၢဖိဒီး နီၢ်ခ့ထါတဂၤနၢ်ဟူကၠိဝဲဒၣ်အဖိဟီၣ်သီၣ်န့ၣ်လီၤ. စိလွ့ၣ်န့ၣ် တဲဝဲဒၣ်ခ့ထါလၢ အီ, လၢန့ၣ် နဝၤမးတမံဒံးဘၣ်, နဖိအီၤဒီးဟီၣ်သီၣ်ယ့ၤ, က့ၤနုာ်လီၤလၢနဟံၣ်ပူၤမ့ၢ်ချ့ဟီ. ဖဲန့ၣ် ခ့ထါတဂၤကွၢ်ကၠိလီၤတၢ်လၢအဟံၣ်ပူၤန့ၣ်လီၤ. အီ, အၢ မ့ၢ်ဒီးနီၤ, ဘၣ်ဒီးယဖိ, ယဖိတဂၤယတအိၣ်ဘၣ်ဘျီ အမံနီၣ်ထီၣ်သးတယုာ်ဟီဧါသၢ, ဂဲၤဆၢထၢၣ်ဟီၣ်ဟီဧါသၢ ဘၣ်ဒီး, ဒီးနၤမးစိလွ့ၣ် နတနုာ်လီၤအိၣ်ဘှံးလၢဟံၣ်ပူၤလၢၤယၤ. ပှၤတတဲဆၢက့ၤအီၤတၢ်နီတဂၤဘၣ်အဃိသတးဒီး ခ့ထါတဂၤဃၣ်ကွၢ်ဃီၤဒၣ်လၢစိလွ့ၣ်အိၣ်တကပၤန့ၣ်လီၤ. ဘၣ်ဆၣ်သနာ်က့ စိလွ့ၣ်တဂၤတအိၣ်လၢအကပၤလၢၤဘၣ်. စိလွ့ၣ်တဂၤမ့ၢ်အလဲၤတုၤက့ၤတုၤက့ၤဖဲလဲၣ်, ဖဲမုၢ်ကဂဲၤဆၢထၢၣ်လၢယကပၤန့ၣ်ဒီး, ဒီးအက့ၤနၤအံၤသ့ၣ်ဒီးက့ၤလီၤမၢ်ချ့ရၤလံ. ခ့ထါတဂၤဆိကမိၣ်ထီၣ်ဘၣ်ဝဲဒၣ်လၢအသးပူၤဒ်န့ၣ်န့ၣ်လီၤ. ဘၣ်ဒီးပှၤတဂၤအံၤ ကရီကဒးက့ၤလၢတၢ်သွၣ်ခိၣ်လံဧါသၢ, ဃးဃ့ဟးဒၣ်အံၤနၤအံၤသ့ၣ်န့ၣ် ဖးချ့ညါမုၢ်. ခ့ထါန့ၣ် ဆိကမိၣ်ပာ်မုာ်က့ၤအသးဒ်န့ၣ်ဒီး က့ၤဝၢ်လီၤက့ၤဝဲဒၣ်လၢအဟံၣ်ပူၤန့ၣ်လီၤ. မ့မ့ၢ်လၢခ့ထါအဝၤဟီဒုန့ၣ် တုၤလၢအထံၣ်ထီၣ်ဘၣ်ဝဲအမါမဲာ်တထံၣ်ဃီဒီး ပှဲၤဒီးတၢ်လီၤကမၢကမၣ်ဒီး တမ့ၢ်ဘၣ်ခ့ထါ, နလီၤမၢ်ညီသီတနၤကျၢၤ နတဟးက့ၤပၢၢ်ထီၣ်ဘၣ်န့ၣ် လၢအံၤဘၣ်ကိၢ်ဘၣ်ဂီၤဒၣ်လၢနဂီၢ်ညါ. ဖီဖီမုၢ်တကွၢ်မုၢ် မုၢ်ဝါထီၣ် 2 နၣ်ရံၣ်မး နဟးက့ၤလဲၣ်, နကွၢ်ပၠးဝဲတထံၣ်အီၤ. နလိၤဒီတဂၤလၢာ်န့ၣ် အိၣ်ထဲတၢ်ဘၣ်ဒိဘၣ်ထံး တၢ်ဘၣ်ကူးဘၣ်ကွာ် တၢ်ပူၤလီၢ်ပူၤကျဲလဲၤလဲၤလီၤမုၢ်. ဖဲန့ၣ်မး ခ့ထါတဂၤစးထီၣ်တဲပၠးဝဲဒၣ် အတၢ်ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ခဲလၢာ်ခဲဆ့ဒီး တုၤလၢအတိလိာ်သးဒီးစိလွ့ၣ် တုၤလၢစိလွ့ၣ်တဂၤဟးက့ၤဆှၢအီၤတုၤလၢအဟံၣ်မဲာ်ညါတဆီန့ၣ်လီၤ. မ့မ့ၢ်လၢခ့ထါအဝၤဟီဒုန့ၣ် တုၤလၢအနၢ်ဟူထီၣ်ဘၣ်ဝဲဒၣ်အမါတဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ကွၢ်ထံကွၢ်ဆးဝဲဒၣ်အမါန့ၣ်လီၤ. မ့ၢ်ဘျီဒုန့ၣ် တဲဝဲဒၣ်, မါဧၢ, နတဲပၠးယၤတၢ်သ့ၣ်တဖၣ်အံၤန့ၣ် အနီၢ်ကီၢ်လီၤဧါ. အံၤအံၤ, ဝၤဧၢ, ယကလံၣ်အီၣ်နၤမၤမနုၤဒ်လဲၣ်. ယဘၣ်စံၣ်ဘၣ်ဂၤညါန့ၣ် ဘိယကသံမးလီၤ. ကိးညါဒံး ယတိလိာ်သးဒီးစိလွ့ၣ်လၢသဝီခိၣ်ထီးတၢ်သွၣ်ခိၣ်န့ၣ်လီၤ. မ့တမ့ၢ်ဘၣ်ဒီး မ့ၢ်ယဟးက့ၤလၢဟံၣ် မ့ၢ်ကတုၤဧါတတုၤဧါန့ၣ် တဲလီၤတံၢ်မးတဘူၣ်ဘၣ်. တမ့ၢ်ဘၣ်ယမါခ့ထါ, တမ့ၢ်ဘၣ်နီၤ. နတၢ်န့ၣ်ဒုးကမၣ်တခါခါလံဧါသၢ ယမါဧၢ. နတဲလၢနဟးက့ၤထံၣ်လိာ်သးဒီးစိလွ့ၣ်လၢ သဝီခိၣ်ထီးတၢ်သွၣ်ခိၣ်န့ၣ် မ့ၢ်အနီၢ်ကီၢ်က့ၤဧါယမါ. အဲ ယဝၤဧၢ, ယတဲနၤအနီၢ်ကီၢ်လီၤ. စိလွ့ၣ်န့ၣ် စိလွ့ၣ်န့ၣ် အဟးက့ၤဆှၢယၤတုၤလၢဟံၣ်မဲာ်ညါအံၤညါ. ယတဲအီၤဒံးလၢယမၢနုာ်လီၤအိၣ်ဘှံးလၢဟံၣ်ပူၤဒံး, ယဃၣ်ကွၢ်ဘျီအဝဲတအိၣ်လၢၤဘၣ်. အဃိသတးန့ၣ် ခဲအံၤကိးမးနမ့ၢ်ထံၣ်လိာ်သးဒီးအီၤဒီး နစံးကွၢ်အီၤသၢ. မ့မ့ၢ်လၢအဝၤဟီဒုန့ၣ် ခီဖျိလၢအမါတၢ်ကတိၤသ့ၣ်တဖၣ်အံၤအဃိဒီး ဂံၤဂုာ်ဝဲဒၣ်အခိၣ်န့ၣ်လီၤ. ဘျီဒုန့ၣ် တဲက့ၤဝဲဒၣ်အမါလၢ မါဧၢ, ခဲအံၤကိးနမ့ၢ်လဲၤစံးစိလွ့ၣ်နာ်ဂ့ၤသ့ၣ်န့ၣ် ကဲတၢ်ခီလီလီလီၤ. ဒီးဘၣ်မနုၤလဲၣ်ဝၤ, မနုၤဒုကကဲထီၣ်ဒီးခီလီလီဒီးလဲၣ်. ဘၣ်မနုၤဃိလဲၣ်န့ၣ် ယမါဧၢ, စိလွ့ၣ်န့ၣ်ယၤ, စိလွ့ၣ်န့ၣ်လၢအသံဖဲမဆါလီၤ. ဟါ, ခ့ထါတဂၤ ဖုးသံပျီၢ်ဂီၤဘၣ်အသးဒီး အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လီၤဂာ်ဒ်သိးဒီးအဆိကမိၣ်တၢ်လွဲၤဖးယံၤန့ၣ်လီၤ. တုၤလၢအနၢ်ဟူဘၣ်ဝဲဒၣ်အဝၤတဲအီၤဒ်န့ၣ်အဃိသတးဒီး တၢ်တဲလၢအနၢ်ဟူဘၣ်ဝဲသ့ၣ်တဖၣ်အံၤန့ၣ် အကစၢ်နၢ်ကုမးန့ၣ် အကစၢ်နာ်လီၤအီၣ်ဝဲဒၣ်တဘူၣ်ဘၣ်န့ၣ်လီၤ. မ့မ့ၢ်ယၤယဝၤဧၢ, စိလွ့ၣ်ဒီး ဖဲမုၢ်ကၢလီၤဒီးဟးက့ၤဆၢယၤဒီး, မ့ၢ်ဝဲယၤယမါ, ဖဲမုၢ်ဆါန့ၣ်ယၤ, အဝဲအီထါထံလီၤလူလီၤဘျၢဘျီဒုန့ၣ် အဝဲအီလုၢ်ထံလၢမုၢ်ဆါခီလံတက့ၢ်န့ၣ်, ဒီးတၢ်ကိၢ်ပၠးက့ဘျီဒုန့ၣ်ယၤ, မ့ၢ်အသွံတိထီၣ်ဧါဒုပတဲတဘၣ်ဘၣ်, အခိၣ်နူာ်ထူၣ်တဲာ်ဘျီဒုန့ၣ် သံတထံၣ်ဃီလီၤယမါဧၢ. ဟါ, မ့ၢ်ကၢ်န့ၣ်ဝၤဧၢ, ဖဲမုၢ်ကၢ ယထံၣ်လိာ်သးဒီးစိလွ့ၣ်န့ၣ် စိလွ့ၣ်တဂၤန့ၣ် တမ့ၢ်ပှၤကညီလၢၤဘၣ်သၢနီၤ. အံၤ, ယဝၤဧၢ, မ့ၢ်ကၢ်န့ၣ်ယၤဒု တနံၤညါအံၤ တနၤညါအံၤ, တၢ်လၢယဟးက့ၤကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်, အိၣ်ထဲတဲပြဲၢ်တၢ်ဝံတၢ်ကလၤသ့ၣ်တဖၣ်လဲၤလဲၤလီၤမုၢ်. ဝၤဧၢ, လၢခံဒု ယတဟးဆါတၢ်လၢပှၤသဝီပူၤနီတဘျီလၢၤဘၣ်. ယတဟးတီဆါတၢ်နီတဘျီလၢၤဘၣ်. ယမ့ၢ်ဘၣ်သဂၢၢ်ဒီးယကါအံၤနီတဘျီဒီးဒု, ယကသံဘၣ်ဖုးလီၤ. ယကသံဘၣ်ဖုးလီၤဝၤဧၢ. ခ့ထါတဂၤ တဲဝဲဒၣ်အဝၤဒ်န့ၣ်ဝံၤဒီး တဖိလဲၤချံးလီၤအခီၣ်လၢ မ့ၤတၢၢ်ခိၣ်ဖယါက့ၣ်အမဲာ်ညါဒီး ဘါလီၤဝဲဒၣ်ဖယါန့ၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢယတၢ်တဲဖိတဖျၢၣ်အပူၤအံၤန့ၣ်နီၤ, ယတၢ်စံးတၢ်ကတိၤ ကမူးကမၣ်မ့ၢ်အိၣ်နီၤ, အဘုးတံၢ်ဘုးတၢ်မ့ၢ်အိၣ်, ဒီးတၢ်တဲဖိသ့ၣ်တဖၣ်တကၠီၤဘုးလိာ်သးဘၣ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ, ဝံသးစူၤကွၢ်ကပၤန့ၣ် Rain Gold Karen Story Channel နီၤ. ဒီးယဆၢမုၢ်လၢ်လၢသုကနၣ်ဝဲဒၣ်တၢ်တဲဖိတယုၢ်အံၤဒီး သုကနၣ်အီၤကမုာ်န့ၣ်လီၤ. ဒီးဆၢဂ့ၤဆၢဝါဘၣ်သုလၢ ကစၢ်ယွၤကဆိၣ်ဂ့ၤန့ၢ်သုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤဘၣ်န့ၢ်သုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.